ဘၣ်တၢ်အိးထီၣ်တ့ၢ်လံဘၣ်နီၤ. တၢ်စဲပနီၣ်နွံခါအကျါန့ၣ်န့ၣ် တၢ်ဃုခါန့ၣ်န့ၣ် ဘၣ်တၢ်အိးထီၣ်တ့ၢ်လံ ဒီးပူၤကွံာ်တနံၤန့ၣ် ပမၤလိဖဲအဆၢဒိၣ် 6 ဘၣ်နီၤ. တနံၤညါအံၤဒုန့ၣ်န့ၣ် ကမ့ၢ်ဝဲဒၣ်အဆၢဒိၣ် 7, အဆၢဒိၣ် 7 ဒုန့ၣ် တၢ်ဂ့ၢ်ခိၣ်သ့ၣ်အိၣ်ဝဲဒၣ်ခံခါလၢ ပှၤ 144,000 ဒီး ပှၤဂီၢ်မုၢ်လၢတၢ်ဂ့ၢ်အီၤတသ့သ့ၣ်တဖၣ်အဂ့ၢ်ဘၣ်နီၤ. အဝဲတၢ်ဂ့ၢ်မိၢ်ပှၢ်ခံခါအိၣ်ဝဲဒၣ်ဘၣ်နီၤ. ဒီးပမ့ၢ်ကွၢ်က့ၤ လံာ်စီဆှံအဆၢသ့ၣ်တဖၣ်ဒုန့ၣ်န့ၣ် ပကထံၣ်န့ၢ်ဘၣ်လၢ အဝဲန့ၣ်န့ၣ် အဆၢဖိ 1 န့ၣ်တဲဝဲဒၣ်, ဒီးလၢတၢ်န့ၣ်အလီၢ်ခံဘၣ်နီၤ, ဒီးလၢတၢ်န့ၣ်အလီၢ်ခံ ယထံၣ်ကလူးတဂၤဆၢထၢၣ်လၢဟီၣ်ခိၣ်အနၢၤလွံၢ်နၢၤ. ဖဲအံၤန့ၣ်န့ၣ် ပူၤကွံာ်တနွံန့ၣ် ပမၤလိသကိး အဆၢန့ၣ်န့ၣ် တၢ်စဲပနီၣ်နွံခါအကျါန့ၣ် တၢ်စဲပနီၣ်ဃုခါန့ၣ်န့ၣ် ဘၣ်တၢ်အိးထီၣ်ဝံၤလံဘၣ်နီၤ. ဒီးပမူၤလၢ်ဒီးအဆၢဒိၣ် 7 န့ၣ်န့ၣ် ကဟဲဝဲဒၣ် တၢ်စဲပနီၣ်နွံ ဘၣ်ဆၣ်သနာ်က့န့ၣ် တၢ်စဲပနီၣ်နွံတကလုာ် ဘၣ်တၢ်အိးထီၣ်ဒ်န့ၣ်န့ၣ် လၢတၢ်စဲပနီၣ်ဃုခါတခါဒီးတၢ်စဲပနီၣ်နွံခါတခါအဘၢၣ်စၢၤန့ၣ်န့ၣ် စီၤယိၤဟၣ်န့ၣ်ထံၣ်ကဒီးတၢ်ထံၣ်ဝဲအံၤဘၣ်နီၤ. တၢ်ထံၣ်ဝဲအံၤတခါ တကလုာ်လၢတၢ်စဲပနီၣ်နွံခါတခါဟဲဒံးဘၣ်န့ၣ်န့ၣ် အဝဲပာ်ဖျါဝဲဒၣ် ယထံၣ်ကလူးလွံၢ်ဂၤဆၢထၢၣ်လၢဟီၣ်ခိၣ်အနၢၤလွံၢ်နၢၤ. ဟီၣ်ခိၣ်အနၢၤလွံၢ်နၢၤဝံၤဒုန့ၣ်န့ၣ် အဲၣ်ဒိးတဲဝဲဒၣ် ဟီၣ်ခိၣ်ဒီတဖျၢၣ်ညါ အ control အလီၢ်, ဒီးဟံးဃာ်ဟီၣ်ခိၣ်ကလံၤလွံၢ်ကျိၤ ဒ်သိးကလံၤသူတအူဘၣ်ဟီၣ်ခိၣ်မ့ၢ်ဂ့ၤ, ပီၣ်လဲၣ်မ့ၢ်ဂ့ၤ, ထီရီသ့ၣ်မ့ၢ်ဂ့ၤန့ၣ်တက့ၢ်ဘၣ်နီၤ. ဖဲအံၤန့ၣ်န့ၣ် ပထံၣ်န့ၢ်ဘၣ်လၢ ကလံၤအူဝဲအံၤန့ၣ်န့ၣ် ကလံၤဝဲအံၤန့ၣ်န့ၣ် မ့ၢ်ဝဲကလံၤလၢအမၤဟးဂီၤတၢ်, ကလံၤဝဲအံၤန့ၣ်မ့ၢ်ကလံၤလၢအမၤဟးဂီၤတၢ်ဒီး ကလံၤလၢအမၤဟးဂီၤတၢ်ဝဲအံၤ ဒ်သိးသုတအူဘၣ်တဂ့ၤအဂီၢ်န့ၣ် ကလူးလွံၢ်ဂၤ, ကလူးလွံၢ်ဂၤန့ၣ်န့ၣ် အဝဲ ဖီၣ်တံၢ်ဃာ်ဝဲ, ခီပညီန့ၣ်န့ၣ် ကလံၤမုၢ်တွၤသ့ၣ်တဖၣ်ခဲလၢာ်ခဲဆ့ဝဲအံၤန့ၣ်န့ၣ် အိၣ်ဝဲဒၣ်လၢကစၢ်ယွၤအ control အဖီလာ်. မ့ၢ်ပဲာ်တဂၤန့ၣ်ကလူး လၢကလံၤအနၢၤလွံၢ်နၢၤဝဲအံၤန့ၣ်န့ၣ် ကလံၤအနၢၤလွံၢ်နၢၤဝဲအံၤန့ၣ် မ့ၢ်ဝဲဒၣ် ကလံၤလၢအမၤဟးဂီၤတၢ်ဒီး တၢ်လွံၢ်နၢၤလီၤဝဲအံၤန့ၣ်န့ၣ် အိၣ်ဝဲဒၣ်လၢကလူးလွံၢ်ဂၤအစုပူၤအဃိဒီး တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လၢကစၢ်ယွၤအ control ပူၤလီၤ. မုၢ်နံၤခံကတၢၢ်ကဟဲဝဲအံၤန့ၣ်န့ၣ် တမ့ၢ်ကဟဲဝဲပယၢ်မတၤဘၣ်, ကဟဲဝဲဒၣ်တဆီဘၣ်တဆီဒ်ယွၤအတၢ်ရဲၣ်တၢ်ကျဲၤအသိးလီၤ. ဒီးဖဲအံၤန့ၣ်န့ၣ် ပထံၣ်န့ၢ်ဘၣ်စ့ၢ်ကီးတၢ်ဂ့ၢ်ခံခါတခါလၢတၢ်မနုၤလဲၣ်န့ၣ်န့ၣ် မ့ၢ်လၢယွၤအတၢ်သူၣ်ကညီၤသးကညီၤနီၤ, ယွၤအတၢ်သူၣ်ကညီၤသးကညီၤအဃိန့ၣ် တၢ်စံၣ်ညီၣ်အမုၢ်နံၤန့ၣ် ယံာ်ထီၣ်ဝဲဒၣ်ဘၣ်နီၤ. ခီပညီန့ၣ် မုၢ်နံၤခံကတၢၢ်ဝဲဘူးထီၣ်လံ ဘၣ်ဆၣ်သနာ်က့န့ၣ်န့ၣ် မ့ၢ်လၢ ယွၤအတၢ်သူၣ်ကညီၤသးကညီၤန့ၣ်အိၣ်ဝဲဒၣ်အဃိဒီး မုၢ်နံၤခံကတၢၢ်ဝဲန့ၣ်န့ၣ် ယံာ်ထီၣ်ဝဲဒၣ်ဘၣ်နီၤ. ဒီးဖဲအံၤန့ၣ်န့ၣ် ပမ့ၢ်ကွၢ်ကဒီးအဆၢဖိ 2 န့ၣ် ပကထံၣ်န့ၢ်ဘၣ်, ဒီးယထံၣ်ကလူးတဂၤအိၣ်ဒီးယွၤလၢအမူဝဲအတၢ်စဲပနီၣ်ဃာ် ဟဲထီၣ်လၢမုၢ်ထီၣ်တခီဘၣ်နီၤ, ဒီးကိးပသူထီၣ်လၢအကလူးဖးဒိၣ်ဒီးစံးဘၣ် ကလူးလွံၢ်ဂၤလၢအဟ့ၣ်အမၤအၢဟီၣ်ခိၣ်ဒီးပီၣ်လဲၣ်, ဒီးစံးဝဲဒၣ်, တချုးတၢ်စဲပနီၣ်ဃာ်ယွၤအခ့အပှၤလၢ အမဲာ်တူၢ်ခိၣ်အလိၤဒံးဘၣ်ဒီး ဟီၣ်ခိၣ်မ့ၢ်ဂ့ၤ, ပီၣ်လဲၣ်မ့ၢ်ဂ့ၤ, သ့ၣ်မ့ၢ်ဂ့ၤ, သုတမၤအၢအီၤတဂ့ၤဘၣ်နီၤ. ဖဲအံၤန့ၣ်န့ၣ် ကလူးလွံၢ်ဂၤန့ၣ်န့ၣ် ဖီၣ်တ့ၢ်ဃာ်ကလံၤအကျိၤလွံၢ်ကျိၤ, ဒီးကလူးတဂၤန့ၣ်န့ၣ် အိၣ်ဒီးယွၤလၢအမူဝဲအတၢ်စဲပနီၣ်ဃာ်, အဝဲန့ၣ်န့ၣ် ယွၤအမူဝဲအတၢ်စဲပနီၣ်ဃာ် seal ဝဲတခါန့ၣ်န့ၣ် တၢ်စဲပနီၣ်ဃာ်လၢအဘၣ်ဃးဒီးကစၢ်ယွၤဘၣ်နီၤ. ဒီးဟဲထီၣ်လၢမုၢ်ထီၣ်တခီဒီးကိးပသူထီၣ်လၢအကလူးဖးဒိၣ်, ဒီးစံးဘၣ်ကလူးလွံၢ်ဂၤလၢအဟ့ၣ်တၢ်မၤအၢဟီၣ်ခိၣ်ဒီးပီၣ်လဲၣ်. ခီပညီန့ၣ်န့ၣ် ကလူးတဂၤအံၤန့ၣ်န့ၣ် တဲဘၣ်ဝဲဒၣ် ကလူးလွံၢ်ဂၤလၢအဖီၣ်တ့ၢ်ဃာ်ကလံၤလွံၢ်နၢၤန့ၣ် စံးဝဲဒၣ် တချုးတၢ်စဲပနီၣ်ဃာ်ယွၤအခ့အပှၤလၢအမဲာ်တူၢ်ခိၣ်အလိၤဒံးဘၣ်. ခီပညီန့ၣ်န့ၣ် ကလူးတဂၤအံၤန့ၣ်န့ၣ် မ့ၢ်ကလူးလၢ အဝဲအိၣ်ဒီးမူဒါလၢကဘၣ်စဲပနီၣ်ဃာ်ဝဲဒၣ် ယွၤအခ့အပှၤသ့ၣ်တဖၣ် အမဲာ်တူၢ်ခိၣ်လၢတၢ်စဲပနီၣ်ဘၣ်နီၤ, အမဲာ်တူၢ်ခိၣ်လၢတၢ်စဲပနီၣ်. အဃိဒီး အဝဲစဲပနီၣ်တၢ်စဲပနီၣ်သ့ၣ်တဖၣ် တဝံၤဒံးဘၣ်. အဝဲစဲပနီၣ်ဝဲတၢ်စဲပနီၣ်သ့ၣ်တဖၣ် တဝံၤဒံးဘၣ်အဃိဒီး အဝဲတဲဘၣ်ဝဲဒၣ် ကလူး အဝဲတဲဘၣ်ဝဲဒၣ်ကလုာ်လွံၢ်ဂၤန့ၣ်န့ၣ် ယစဲပနီၣ်တၢ်စဲပနီၣ်လၢ ယွၤအခ့အပှၤအမဲာ်တူၢ်ခိၣ်တဝံၤဒံးဘၣ်. အဃိန့ၣ်န့ၣ် တဘၣ်ပျဲလီၤဒံး သုကလံၤသ့ၣ်တဖၣ်တဂ့ၤ. ဘၣ်မနုၤလဲၣ်န့ၣ်န့ၣ် ကလုာ်လွံၢ်ဂၤဝဲအံၤန့ၣ်န့ၣ် မ့ၢ်ပျၢ်လီၤကလံၤန့ၣ် ကလံၤန့ၣ်န့ၣ် ကမၤဟးဂီၤတၢ်လီၤ. အဃိဒီးအဝဲတဲဝဲဒၣ် တဘၣ်ပျၢ်လီၤဒံးတဂ့ၤ, ဖီၣ်ဒံးဃာ်, ဖီၣ်ဒံးဃာ် control ဒံးဃာ်, ယကစဲပနီၣ်. ဒီးဖဲအံၤန့ၣ် တၢ်စဲပနီၣ်န့ၣ်န့ၣ် ပမ့ၢ်ကွၢ်လၢ အဆၢဒိၣ် 14 နီၤ, ခဲကဲပမ့ၢ်ကွၢ်က့ၤလၢ တဆီဘၣ်တဆီ မ့ၢ်တုၤလၢတဆၢဒိၣ် 14 အဆၢဖိ 1 န့ၣ် တဲဝဲဒၣ်, ဒီးယထံၣ်တၢ်ဒီးကွၢ်ကွၢ်, သိဖိဆၢထၢၣ်လၢကစၢၢ်စံယိၣ်အလိၤ, ဒီးပှၤလၢအအိၣ်ဒီးအဝဲဒၣ်အမံၤဒီးအပၢ်အမံၤကွဲးအသးလၢအမဲာ်တူၢ်ခိၣ်နီၤ. စးထီၣ်ဖဲအံၤန့ၣ် တၢ်စဲပနီၣ်လၢ မူခိၣ်ကလူးစဲပနီၣ်ဝဲဒၣ်လၢ ယွၤအခ့အပှၤသ့ၣ်တဖၣ်အမဲာ်တူၢ်ခိၣ်န့ၣ်မ့ၢ်ဝဲဒၣ် ပှၤလၢအအိၣ်ဒီးအမံၤ ဒီးအပၢ်အမံၤဘၣ်နီၤ. စးထီၣ် ခီပညီန့ၣ်န့ၣ် တၢ်စဲပနီၣ်ဃာ်အံၤန့ၣ် မ့ၢ်တၢ်လၢအဘၣ်ဃးဒီးယွၤ, မ့ၢ်တၢ်လၢအဘၣ်ဃးဒီးဖိသၣ်ဘိယ့ၣ်ၡူးခရံာ်ဘၣ်နီၤ. စးထီၣ်မံၤကွဲးသးလၢမဲာ်တူၢ်ခိၣ် အိၣ်ဝဲဒၣ် 144,000 အိၣ်ဒီးအီၤလီၤ. အဃိဒီး ကစၢ်ယွၤ မၢလီၤအကလုၢ်လၢကစဲပနီၣ် ယွၤအခ့အပှၤသ့ၣ်တဖၣ်အမဲာ်တူၢ်ခိၣ်လၢအမံဒၣ်ဝဲ, အမံဒၣ်ဝဲ ပှၤလၢအဘၣ်ဃးဒီးခရံာ်, ပှၤလၢအဘၣ်ဃးဒီးယွၤ, ဒီးတၢ်စဲပနီၣ်ဝဲန့ၣ် တဝံၤဒံးဘၣ်အဃိန့ၣ် ကလုာ်လွံၢ်ဂၤလၢအဖီၣ်တဂၤ တၢ်ဟ့ၣ်တၢ်မၤအၢဟီၣ်ခိၣ်ဝဲန့ၣ်တဲ ပျၢ်လီၤတဂ့ၤ, ဖီၣ်ဃာ်, ဖီၣ်ဃာ်, တချုးတၢ်သ့ၣ်တဖၣ်အံၤဘၣ်ဒီး ဟီၣ်ခိၣ်မ့ၢ်ဂ့ၤ, ပီၣ်လဲၣ်မ့ၢ်ဂ့ၤ, သ့ၣ်မ့ၢ်ဂ့ၤ, သုတမၤအၢအီၤတဂ့ၤ. တချုးလၢတၢ်စဲပနီၣ်တဝံၤဒံးဘၣ်ဒီး တဘၣ်ပျၢ်လီၤဒံးသုကလံၤသ့ၣ်တဖၣ်တဂ့ၤဘၣ်နီၤ. ဒီးပမ့ၢ်ကွၢ်အဆၢဒိၣ် ဆၢဖိ 4 အံၤန့ၣ်တဲဝဲဒၣ်, ဒီးယနၢ်ဟူပှၤလၢအဘၣ်တၢ်စဲပနီၣ်ဃာ်တဖၣ်အဂ့ၢ်န့ၣ် မ့ၢ်အအိၣ် 144,000 လၢကယဲၢ်အံၣ်စရ့လးအဒူၣ်အကျါလီၤ. ဖဲအံၤဒ်န့ၣ်န့ၣ် တၢ်စဲပနီၣ်ဝဲအံၤန့ၣ်န့ၣ် ပာ်ဖျါဝဲမနုၤလဲၣ်န့ၣ် အံၣ်စရ့လးအဒူၣ်သ့ၣ်တဖၣ်အကျါ 144,000, 144,000, ဒီးတၢ်အနီၣ်ဂံၢ် 144,000 ဝဲအံၤန့ၣ်န့ၣ် commentary သ့ၣ်တဖၣ်ပာ်ဖျါဝဲဒၣ် တမ့ၢ်ပှၤကညီ 144,000 အတိအကျဘၣ်နီၤ. အဝဲအံၤန့ၣ် အဲၣ်ဒိးပာ်ဖျါဝဲဒၣ်လၢ တၢ်လၢတၢ်ပှဲၤအပနီၣ် မ့ၢ်လံာ်စီဆှံအနီၣ်ဂံၢ်ဘၣ်နီၤ. ဒီးဖဲအံၤန့ၣ်န့ၣ် ပသ့ၣ်ညါလၢနီၣ်ဂံၢ် 7 န့ၣ်န့ၣ်, နီၣ်ဂံၢ် 7 န့ၣ်န့ၣ် မ့ၢ်ဝဲဒၣ် တၢ်လၢတၢ်ပှဲၤအနီၣ်ဂံၢ်ဒီး 14 န့ၣ် မ့ၢ်ဝဲဒၣ် နီၣ်ဂံၢ် 7 ခံဘျီဘၣ်နီၤ, 7 ခံဘျီ 14 ဘၣ်နီၤ. အဃိဒီး ဖဲအံၤန့ၣ်န့ၣ် အဲၣ်ဒိးပာ်ဖျါဝဲဒၣ် တၢ်လၢတၢ်ပှဲၤအပနီၣ်, ဒီးဖဲအံၤန့ၣ်န့ၣ် ပတဲအံၣ်စရ့လးအဒူၣ်တကလီၢ်, အံၣ်စရ့လးအဒူၣ်အကျါ 144,000 ဘၣ်နီၤ. ဖဲအံၤန့ၣ်န့ၣ် အဝဲတဲက့ၤဝဲဒၣ်ဘၣ်ဃးဒီး အံၣ်စရ့လးအဒူၣ် 12 ဒူၣ်အဂ့ၢ်ဘၣ်နီၤ. ဘၣ်ဆၣ်ဒီး commentary သ့ၣ်တဖၣ်ပာ်ဖျါဒ်န့ၣ်န့ၣ် တၢ်ပာ်ဖျါအံၣ်စရ့လးအဒူၣ်ဝဲအံၤန့ၣ်န့ၣ် နီၣ်ဂံၢ် 1 န့ၣ်န့ၣ် ပာ်ဖျါဝဲဒၣ် အဝဲအံၤန့ၣ်န့ၣ် မ့ၢ်အံၣ်စရ့လးအဒူၣ်သ့ၣ်တဖၣ်လၢအနာ်ကစၢ်ယ့ၣ်ၡူးခရံာ် အတူၢ်လိာ်ကစၢ်ယ့ၣ်ၡူးခရံာ်လီၤ. ဘၣ်တၢ်ပာ်ဖျါအီၤဒ်န့ၣ် ဒီး 21 ခါန့ၣ် တပာ်ဖျါ အဝဲန့ၣ်တမ့ၢ်ဘၣ်ဃးဒီးအံၣ်စရ့လးဘၣ်, အဝဲန့ၣ်ဘၣ်ဃးဒီးတၢ်အိၣ်ဖှိၣ် ခီပညီန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ပှၤလၢအစူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် တၢ်အိၣ်ဖှိၣ်အဒူၣ်သ့ၣ်တဖၣ် အဲၣ်ဒိးတဲဝဲဒၣ်ဒ်န့ၣ်ဘၣ်နီၤ. ဘၣ်ဆၣ်က့န့ၣ် တၢ်ဝဲအံၤစ့ၢ်ကီးန့ၣ် မ့ၢ်တၢ်မနုၤအလီၤတံၢ်လဲၣ်န့ၣ် ပနၢ်ပၢၢ်အီၤတသ့ဘၣ်, ပနၢ်ပၢၢ်အီၤတသ့ဘၣ်. ပတဲလၢတၢ်လီၣ်ဖျါဘၣ်ဆၣ်သနာ်က့န့ၣ်န့ၣ် တၢ်လၢပနၢ်ပၢၢ်အီၤတသ့သ့ၣ်တဖၣ်အိၣ်ဝဲအါမးလီၤ. တၢ် 144,000 ဝဲအံၤန့ၣ်န့ၣ် commentary သ့ၣ်တဖၣ်ဒုးပာ်ဖျါဝဲ အဝဲအံၤတမ့ၢ်ဝဲဒၣ် 144,000 အတိအကျဘၣ်. အဝဲအံၤန့ၣ်န့ၣ် မ့ၢ်ဒၣ်လံာ်စီဆှံအနီၣ်ဂံၢ်, ဒီးတၢ်လၢတၢ်ပှဲၤအနီၣ်ဂံၢ်, ဒီးအဝဲတဲဝဲဒၣ်အံၣ်စရ့လး 12 ဒူၣ်စ့ၢ်ကီးန့ၣ် တမ့ၢ်အဲၣ်ဒိးတဲဝဲဒၣ်အံၣ်စရ့လးဘၣ်. ပှၤတနီၤနီၤဒုးတဲဝဲဒၣ်အံၣ်စရ့လးအဒူၣ်အကျါ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးပှၤတနီၤနီၤတဲဝဲဒၣ်လၢအံၣ်စရ့လး 12 ဒူၣ်ဝဲအံၤန့ၣ်န့ၣ် မ့ၢ်ဒၣ်တၢ်အိၣ်ဖှိၣ်လီၤ. ပှၤတဲအီၤ commentary သ့ၣ်တဖၣ်ကွဲးအီၤအိၣ်ဒ်န့ၣ်မ့ၢ်နီၤ. ဒီးဖဲအံၤန့ၣ်န့ၣ် ပမ့ၢ်ကွၢ်လၢ အံၣ်စရ့လး 12 ဒူၣ်အကျါအီၤန့ၣ်န့ၣ် ပကထံၣ်န့ၢ်ဘၣ် ပှၤ 12,000 လၢယူဒၤအဒူၣ်အကျါ ဘၣ်တၢ်စဲပနီၣ်ဃာ်အီၤလီၤ. ပှၤ 12,000 လၢရူဘ့ၣ်အဒူၣ်အကျါန့ၣ်, ပှၤ 12,000 လၢကးအဒူၣ်အကျါန့ၣ်, ပှၤ 12,000 လၢအၤၡ့ၣ်အဒူၣ်အကျါန့ၣ်, ပှၤ ယလီၤတဲာ်မ့ၢ်သရၣ်လီၤတဲာ်လီၤဒၣ်. သရၣ်ကလုၢ်လီၤမၢ်. ယဆိကမိၣ်ယဲလၢ ယဆိကမိၣ်လၢယလီၤမၢ်ဟီ, ယဆိကမိၣ်ယ internet ပကတၢၢ်ဟီ, ယကွၢ်မုၢ်အခုၣ်အခိၣ်ဃိဒီး မ့ၢ်ဝံသးစူၤနီၤ ယ line လီၤ. မၤ ဟဲက့ၤထီၣ်ကစီဒီ. Okay, စရီမကန့ၣ်န့ၣ် ပတဲသကိး အံၣ်စရ့လး 12 ဒူၣ်ဘၣ်နီၤ, အံၣ်စရ့လး 12 ဒူၣ်အကျါန့ၣ် မံၤသ့ၣ်တဖၣ်လၢဘၣ်တၢ်အိၣ်ကွဲးလီၤဘၣ်နီၤ, မံၤသ့ၣ်တဖၣ်လၢဘၣ်တၢ်အိၣ်ကွဲးလီၤန့ၣ်န့ၣ် တၢတခါန့ၣ်န့ၣ် တဲဝဲဒၣ်ယူဒၤအဒူၣ်, ခံခါတခါန့ၣ် တဲဝဲဒၣ်ရူဘ့ၣ်အဒူၣ်, ဒီးသၢအီၤန့ၣ် တဲဝဲဒၣ်ကးအဒူၣ်, လွံၢ်အီၤန့ၣ် တဲဝဲဒၣ်အၤၡ့ၣ်အဒူၣ်, ယဲၢ်အီၤန့ၣ် တဲဝဲဒၣ်နးသၤလံအဒူၣ်, ဒီးဃုအီၤန့ၣ်န့ၣ် မနၤၡ့ၣ်အဒူၣ်, သၢအီၤန့ၣ်န့ၣ် စူမ့ၣ်အိၣ်အဒူၣ်, နွံအီၤန့ၣ် စူမ့ၣ်အိၣ်အဒူၣ်, ဃိးအီၤန့ၣ်န့ၣ် လ့ၤဝံအဒူၣ်, ခွံအီၤန့ၣ်န့ၣ် ယံစၣ်ကၣ်အဒူၣ်, 10 အီၤန့ၣ်န့ၣ် စဘူလိၣ်အဒူၣ်, 11 အီၤန့ၣ် ယိၤသးအဒူၣ်, ဒီး 12 ဒူၣ်န့ၣ်န့ၣ် ဘံၣ်ယၤမံၤအဒူၣ်ဘၣ်နီၤ, ခဲလၢာ်ခဲဆ့ 12 ဒူၣ်ဘၣ်နီၤ. ဖဲအံၤန့ၣ်န့ၣ် ပကထံၣ်န့ၢ်ဘၣ် ဟဲနုာ်လီၤ မနၤၡ့ၣ်, မနၤၡ့ၣ်အဒူၣ်ဘၣ်နီၤ. ဖဲပထံၣ်န့ၢ်ဘၣ် နးသၤလံဝံဒီး ကဘၣ်ဝဲဒၣ်ဒၣ်အဒူၣ်ဒီး ဒၣ်ဘၣ်နီၤ, ဒၣ်မျိုးနွယ်ဘၣ်နီၤ, ဒၣ်အဒူၣ်န့ၣ် တဟဲနုာ်လီၤဘၣ်. ဒၣ်အဒူၣ်န့ၣ် ဘၣ်တၢ်ပာ်တ့ၢ်ကွံာ်အီၤဒီး ဘၣ်တၢ်ဒၢနုာ်က့ၤ မနၤၡ့ၣ်အဒူၣ်ဘၣ်နီၤ. ဆိုတော့ commentary သ့ၣ်တဖၣ်တဲဝဲတၢ်မနုၤလဲၣ်န့ၣ်န့ၣ် ဒၣ်အဒူၣ်န့ၣ်န့ၣ် မ့ၢ်ဒူၣ်တဒူၣ်လၢ အဘၣ်တၢ်ဂီၤတၢ်ဖီၣ်ဒီး မ့ၢ်ပှၤလၢအတတီဒီးကစၢ်ယွၤအဃိဒီး ဒၣ်အဒူၣ်န့ၣ် ဘၣ်တၢ်ပာ်တ့ၢ်ကွံာ်အီၤ, ဘၣ်တၢ်ပာ်တ့ၢ်ကွံာ်အီၤဒီး ဘၣ်တၢ်မၤပှဲၤထီၣ်က့ၤ အဝဲအလီၢ်လၢမနၤၡ့ၣ်အဒူၣ်အလီၢ်ဘၣ်နီၤ. ဘၣ်တၢ်တဲအီၤဒ်န့ၣ်, ဒီးပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ် 12 ဂၤစ့ၢ်ကီးန့ၣ်န့ၣ် ယူဒၤအံၣ်စကၤရံယိၤန့ၣ် မ့ၢ်လၢအဝဲဆါလီၤကွံာ်ကစၢ်ယ့ၣ်ၡူးခရံာ်ဒီး အဝဲလဲၤစၢၤသံလီၤကွံာ်အသးဘၣ်နီၤ. စၢၤသံလီၤကွံာ်အသးအဃိဒီး အပျဲၢ်အဘီၣ် 12 ဂၤန့ၣ် တပှဲၤထီၣ် 12 ဂၤလၢၤဘၣ်, အိၣ်ဒံး 11 ဂၤလီၤအဃိဒီး ဘၣ်တၢ်မၤပှဲၤက့ၤ, ဘၣ်တၢ်မၤပှဲၤက့ၤ လၢ စီၤယူဒၤအံၣ်စကၤရံယိၤအလီၢ် ဒ်သိးဒီး 12 ဂၤကပှဲၤထီၣ်အဂီၢ်ဘၣ်နီၤ. အဃိဒီး ဖဲအံၤန့ၣ်န့ၣ် ပထံၣ်န့ၢ်ဘၣ်လၢ ဒၣ်အဒူၣ်စ့ၢ်ကီးန့ၣ် မ့ၢ်ဒူၣ်တဒူၣ်လၢဘၣ်တၢ်ပာ်တ့ၢ်ကွံာ်အီၤန့ၣ်, ပာ်တ့ၢ်ကွံာ်အီၤ. အဃိဒီး ပတဲလၢအံၣ်စရ့လးခဲလၢာ်ကဘၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်ဒီးအံၣ်စရ့လးလၢအတပိာ်ယွၤအကျဲတပိာ် တတီဒီးကစၢ်ယွၤဒ်န့ၣ် ကဘၣ်တၢ်ပာ်တ့ၢ်ကွံာ်အီၤသပှၢ်ကတၢၢ်လီၤ. ပှၤလၢအဘၣ်တၢ်စဲပနီၣ်လၢအမဲာ်တူၢ်ခိၣ် လၢအဘၣ်ဃးဒီးကစၢ်ယွၤလီၤန့ၣ်န့ၣ် ပှၤ 144,000 အကျါန့ၣ် ဒၣ်တပာ်ဘၣ်ဘၣ်နီၤ, ဒၣ်တပာ်ဘၣ်. ဒီးဖဲအံၤန့ၣ်န့ၣ် ပထံၣ်န့ၢ်ဘၣ်တၢ်မနုၤလဲၣ်န့ၣ် ကစၢ်ယွၤန့ၣ်န့ၣ် အိၣ်ဒီးတၢ်စဲပနီၣ်ဃာ် အခ့အပှၤသ့ၣ်တဖၣ်လီၤတံၢ်လီၤဆဲး, ဒီးကစၢ်ယွၤန့ၣ် သ့ၣ်ညါအခ့အပှၤသ့ၣ်တဖၣ်အဂ့ၤကတၢၢ်လီၤဘၣ်နီၤ. ကစၢ်ယွၤန့ၣ်သ့ၣ်ညါအခ့အပှၤသ့ၣ်တဖၣ် အပှၤဂီၢ်မုၢ်သ့ၣ်တဖၣ်အဂ့ၤကတၢၢ်လီၤ. ဒ်သိးယိၤဟၣ်အဆၢဒိၣ် 10 ပူၤန့ၣ်တဲဝဲဒၣ်လၢ ပှၤကွၢ်သိန့ၣ်သ့ၣ်ညါအသိကိးဒူဒဲးဘၣ်နီၤ, ယသ့ၣ်ညါယသိကိးဒူဒဲးအသိးန့ၣ်န့ၣ် ကစၢ်ယွၤန့ၣ်သ့ၣ်ညါအတၢ်, ဒီးအဝဲအိၣ်ဒီးအတၢ်စဲပနီၣ်လီၤတံၢ်လီၤဆဲး. တနံၤညါအံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပမ့ၢ်ပှၤလၢ အအိၣ်ဒီးတၢ်စဲပနီၣ် ဘၣ်ဃးဒီးကစၢ်ယွၤ ဘၣ်ဃးဒီးယ့ၣ်ၡူးခရံာ်ဘၣ်နီၤ. နၤနၤယၤယၤသ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်လၢပနာ်ကစၢ်ယ့ၣ်ၡူးခရံာ်အဃိန့ၣ် ပအိၣ်ဒီးတၢ်စဲပနီၣ်ဃာ်သ့ၣ်တဖၣ် ဘၣ်ဆၣ်ဒီးတၢ်လၢပကဘၣ်ပာ်သူၣ်ပာ်သးအီၤန့ၣ်န့ၣ် ပကဘၣ်ဟံးဃာ်ပတၢ်စူၢ်တၢ်နာ်ပှ့ၤ တုၤတၢ်လၢတၢ်ပှဲၤတစုဘၣ်နီၤ. ပကဘၣ်ဟံးဃာ်ပတၢ်စူၢ်တၢ်နာ် တုၤတၢ်လၢတၢ်ပှဲၤတစုန့ၣ် အဝဲန့ၣ်မ့ၢ်တၢ်အကါဒိၣ်လီၤဘၣ်နီၤ. အဝဲန့ၣ်န့ၣ်မ့ၢ်ဝဲဒၣ် လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ် ပှၤ 144,000 ဒီး commentary သ့ၣ်တဖၣ်အတၢ်ပာ်ဖျါထီၣ် ဒီးပမ့ၢ်ကွၢ်ဆူမဲာ်ညါတစဲးအီၤန့ၣ်န့ၣ် အဆၢဖိ 9 အီၤန့ၣ်တဲဝဲဒၣ်, တၢ်န့ၣ်တဖၣ်အလီၢ်ခံဒီး ယထံၣ်တၢ်ဒီးကွၢ်ကွၢ်, ပှၤဂီၢ်မုၢ်ဖးဒိၣ်လၢပှၤဂံၢ်ထီၣ်တသ့ဘၣ်နီတဂၤဘၣ်န့ၣ်, ဟဲလၢကယဲၢ်ပှၤကလုာ်ဒီးကယဲၢ်ပှၤအဒူၣ်ဒီးကယဲၢ်ပှၤဂီၢ်မုၢ်ဒီးကယဲၢ်ပှၤကတိၤတၢ်အကျိာ်အကလုာ်ကလုာ်အကျါန့ၣ်တဖၣ်န့ၣ်, ဆၢထၢၣ်လၢလီၤပစိာ်အမဲာ်ညါ ဒီးသိဖိအမဲာ်ညါ, ကူသိၣ်ထီၣ်ဆ့ဝါဒီးအိၣ်ဒီးစိၤပလိၤအလၤလၢအစုပူၤလီၤ. တၢ်ထံၣ်ဝဲတခါန့ၣ်န့ၣ် တၢ်ထံၣ်ခံခါဖဲအဆၢဒိၣ် 7 ဝဲန့ၣ်န့ၣ် တဲတခါန့ၣ်န့ၣ် ပှၤ 144,000 ဒီးပာ်ဖျါဝဲဒၣ်လၢ အံၣ်စရ့လးအဒူၣ်ပူၤန့ၣ်ဝဲ, အဝဲတခါဒုးတဲဝဲဒၣ် ပှၤလၢ ပှၤဂီၢ်မုၢ်ဖးဒိၣ်လၢတၢ်ဂံၢ်အီၤတသ့ဘၣ်, ပှၤဂီၢ်မုၢ်ဖးဒိၣ်လၢတၢ်ဂံၢ်အီၤတသ့ဘၣ်ဝဲန့ၣ်န့ၣ် မ့ၢ်ဝဲဒၣ် ကယဲၢ်ပှၤကလုာ်ကလုာ်, ကယဲၢ်ပှၤအဒူၣ်, ကယဲၢ်ပှၤဂီၢ်မုၢ်, ကယဲၢ်ပှၤကတိၤတၢ်လၢအကလုာ်ကလုာ်ချ့, ခဲဒီးအဝဲန့ၣ်န့ၣ် ပမ့ၢ်ဘၣ်တဲဒၣ်လၢ လံာ်စီဆှံအတၢ်ပာ်ကစီၣ် Gentile န့ၣ် ပှၤလၢအတမ့ၢ်အံၣ်စရ့လးသ့ၣ်တဖၣ်, ပှၤကလုာ်ဂၤသ့ၣ်တဖၣ်လၢအနာ်ကစၢ်ယ့ၣ်ၡူးခရံာ်, ပှၤကလုာ်ဂၤသ့ၣ်တဖၣ်လၢအနာ်ကစၢ်, ဖဲအံၤကျါန့ၣ် ပဝဲစ့ၢ်ကီးပကပၤန့ၣ် ပတမ့ၢ်ယူဒၤဘၣ်, ပတမ့ၢ်အံၣ်စရ့လးဘၣ်, ဘၣ်ဆၣ်ဒီး ပမ့ၢ်ပှၤလၢ အဘၣ်တၢ်, ပမ့ၢ်ပှၤလၢအကတိၤတၢ်လၢအကျိာ်ကျိာ်သ့ၣ်တဖၣ်အါမးဒီး ပမ့ၢ်ပှၤလၢအနာ်ကစၢ်ယ့ၣ်ၡူးခရံာ်ဘၣ်နီၤ. ဒီးအဝဲသ့ၣ်တဖၣ်ဆၢထၢၣ်လၢလီၤပစိာ်အမဲာ်ညါ လၢသိဖိအမဲာ်ညါ, မူခိၣ်ဝဲတနံၤလၢပဝဲသ့ၣ်တဖၣ် ပဘၣ်စ့ဂဲၤဆၢထၢၣ်လၢလီၤပစိာ်အမဲာ်ညါ, ပကဘၣ်စ့ဂဲၤဆၢထၢၣ်လၢသိဖိအမဲာ်ညါန့ၣ် ကအိၣ်ဝဲသပှၢ်ကတၢၢ်လီၤ. ဒီးဖဲန့ၣ်အဝဲတဲဝဲဒၣ် ကူသိၣ်ထီၣ်ဆ့ဝါဒီး ကူသိၣ်ထီၣ်ဆ့ဝါန့ၣ်န့ၣ် ပမ့ၢ်ကွၢ်လၢတၢ်အိၣ်ဖှိၣ်အတၢ်အၢၣ်လီၤအီလီၤအပူၤန့ၣ်န့ၣ် ဖဲအဆၢဒိၣ် 3, လီၣ်ဖျါအဆၢဒိၣ် 3 အဆၢဖိ 5 န့ၣ် ပှၤလၢအမၤနၢၤတၢ်န့ၣ် ကကူကသိၣ်ဝဲဒီးတၢ်ဝါ, ဒီးကယဲၢ်, ဒီးယတတြူာ်ကွံာ်ဘၣ်အမံၤလၢ လံာ်မူအပူၤလ့ၤတက့ၢ်ဘၣ်ဘၣ်နီၤ. ဒီးယကအၢၣ်လီၤအီလီၤအမံၤလၢယပၢ်အမဲာ်ညါ ဒီးကလူးတဖၣ်အမဲာ်ညါလီၤ. အဝဲန့ၣ်န့ၣ် ပှၤလၢအမၤနၢၤတၢ်, ပှၤလၢအမၤနၢၤတၢ်စံးတၢ်န့ၣ် ပှၤလၢအတီဒီးကစၢ်ယွၤ တုၤတၢ်လၢတၢ်ပှဲၤတစုဖဲ လံာ်လီၣ်ဖျါအဆၢဒိၣ် 3 အဆၢဖိ 5 အပူၤန့ၣ်န့ၣ် ပှၤလၢအမၤနၢၤတၢ်န့ၣ် ကကူကသိၣ်ဝဲဒီးတၢ်ဝါဘၣ်နီၤ, ကကူသိၣ်ဝဲဒၣ်တၢ်ဝါ. ဒီးဖဲအံၤန့ၣ်န့ၣ် တၢ်ကူသိၣ်ထီၣ်ဆ့ဝါဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်လၤကပီၤ ဒီးပာ်ဖျါထီၣ်ဝဲဒၣ်ပှၤလၢ အတီဒီးကစၢ်ယွၤတုၤတၢ်လၢပှဲၤတစု ကမ့ၢ်ဝဲဒၣ်ပှၤလၢအမၤနၢၤတၢ်, ဒီးအိၣ်ဒီးစိာ်ပျိာ်အလၤသ့ၣ်တဖၣ်လီၤ. တၢ်လၢစိာ်ပျိာ်အလၤအီၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤနၢၤအပနီၣ်ဘၣ်နီၤ. ဖဲကစၢ်ယ့ၣ်ၡူးခရံာ်ဟဲနုာ်လီၤဆူဝ့ၢ်ယရူၤၡလ့ၣ်အပူၤန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကိးသတြီထီၣ်ဟိၤစဲနၤဒီးအိၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒီး အဝဲသ့ၣ်လ့ၤလီၤဝဲဒၣ်စိာ်ပျိာ်အဒ့သ့ၣ်တဖၣ်ဘၣ်နီၤ. တၢ်လၢစိာ်ပျိာ်အဒ့အီၤန့ၣ်န့ၣ် အဝဲန့ၣ်န့ၣ် ယူဒၤအလုၢ်အလၢ်န့ၣ် ပှၤရိမ့ၤဖိအလုၢ်အလၢ် ဖဲန့ၣ်ဆၢကတီၢ်န့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်မၤနၢၤအပတီၢ်အပနီၣ်ဘၣ်နီၤ. လၢပကီၢ်ပယီၤန့ၣ်န့ၣ် အဝဲသ့ၣ်ပယီၤသုးသူဝဲဒၣ် အောင်သပြေ ဘၣ်နီၤ, အောင်သပြေ ဘၣ်နီၤ. ပှၤမ့ၢ်ဟဲက့ၤန့ၣ် အောင်သပြေ န့ၣ် ကၠိစိၤဒၣ်ဘၣ် ပှၤဟဲဝဲစၢ်မ့ၢ်ဘၣ်နီၤ. ပှၤဒူပှၤဃိသ့ၣ်တဖၣ် ပှၤမ့ၢ်အိၣ်အီၤန့ၣ် ပှၤအိၣ်အီၤလၢ စိာ်ပျိာ်လၤ ဒီးဖဲအံၤဒ်န့ၣ်န့ၣ် စိာ်ပျိာ်လၤအိၣ်လၢအစုပူၤလီၤန့ၣ်န့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအမၤနၢၤတၢ်သ့ၣ်တဖၣ်လီၤ. ပှၤဂီၢ်မုၢ်လၢတၢ်ဂံၢ်အီၤတသ့ဘၣ်နီတဂၤဘၣ်အံၤန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ အစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် တုၤတၢ်လၢတၢ်ပှဲၤတစုဒီးဒိးန့ၢ်ဘၣ်ဆ့ဝါ, ဒီးအစုပူၤန့ၣ်အိၣ်ဒီး စိာ်ပျိာ်အလၤသ့ၣ်တဖၣ်လီၤ. ဒီးပမ့ၢ်ကွၢ်အီၤန့ၣ်န့ၣ် ဒီးကိးပသူထီၣ်လၢအကလုၢ်သီၣ်ဖးဒိၣ်ဒီးစံးဝဲဒၣ်, မ်တၢ်အုၣ်က့ၤခီၣ်က့ၤ ပကစၢ်လၢအဆ့ၣ်နီၤလၢလီၤပစိာ်အဖီခိၣ်သိဖိန့ၣ်တက့ၢ်. သိဖိဝဲအံၤန့ၣ်န့ၣ် တမ့ၢ်လၢသိဖိလၢအကတူၢ်ဆါခီၣ်ဆါသး ဘၣ်တၢ်ပျၢ်ထီလၢၤဘၣ် သိဖိဝဲန့ၣ်, သိဖိဝဲန့ၣ်န့ၣ် မ့ၢ်သိဖိလၢအအိၣ်လၢလီၤပစိာ်, သိဖိန့ၣ်မ့ၢ်သိဖိလၢအအိၣ်လၢလီၤပစိာ်, သိဖိဝဲန့ၣ်န့ၣ် မ့ၢ်သိဖိလၢအအိၣ်ဒီးတၢ်ခွဲးတၢ်ယာ်လၢ ကအီထီၣ်ဝဲဒၣ်တၢ်စဲပနီၣ်သ့ၣ်တဖၣ်စ့ၢ်ကီး, ဒီးသိဖိဝဲန့ၣ်မ့ၢ်သိဖိလၢအိၣ်ဒီးတၢ်ခွဲးတၢ်ယာ်လၢကဆ့ၣ်နီၤဘၣ်လၢလီၤပစိာ်အဖီခိၣ်, လီၤပစိာ်အဖီခိၣ်ဒီး ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပှၤလၢအမၤနၢၤတၢ်သ့ၣ်တဖၣ်ဒ်န့ၣ် ကဆၢထၢၣ်ဘၣ်ဝဲဒၣ်လၢသိဖိလၢအအိၣ်လၢလီၤပစိာ်ဝဲအပူၤဒီး ကကိးပသူထီၣ်လၢအကလုၢ်ဖးဒိၣ်, မ်တၢ်အုၣ်က့ၤခီၣ်က့ၤအိၣ်ဒီး ပကစၢ်, အဝဲန့ၣ်န့ၣ် တၢ်စံးထီၣ်ပတြၢၤ, တၢ်ကိးသတြီထီၣ်ဝဲန့ၣ်န့ၣ် ကအိၣ်ဝဲဒၣ်ဘၣ်နီၤ. အဝဲန့ၣ်န့ၣ်မ့ၢ်ဝဲဒၣ် အဆၢဖိ 10, ဒီးပမ့ၢ်ကွၢ်ကဒီးန့ၣ်န့ၣ် အဆၢဖိ 11 တုၤလၢ 12 အံၤန့ၣ်တဲဝဲဒၣ်, ဒီးကလူးတဖၣ်ခဲလၢာ်ဆၢထၢၣ်ဝးတရံးလီၤပစိာ်ဒီး ပှၤသူၣ်က့သးပှၢ်ဒီးတၢ်အသးလွံၢ်ဒူန့ၣ် ထိၣ်လီၤပှီၢ်အသးလၢလီၤပစိာ်အမဲာ်ညါ, ဒီးဘူၣ်ထီၣ်ဘါထီၣ်ယွၤဒီးစံးဝဲဒၣ်, အၤမ့ၣ်, စံးထီၣ်ပတြၢၤ, တၢ်စံးထီၣ်ပတြၢၤဒီးတၢ်လၤကပီၤ, ဒီးတၢ်ကူၣ်ဘၣ်ကူၣ်သ့, ဒီးတၢ်စံးထီၣ်ပတြၢၤအဘျုးအဖှိၣ်, ဒီးတၢ်ယူးတၢ်ယီၣ်, ဒီးတၢ်အစိတၢ်ကမီၤ, ဒီးတၢ်ဂံၢ်တၢ်ဘါန့ၣ် မ်ပအိၣ်ဒီး ပကစၢ်လီၤထူလီၤယိာ်တက့ၢ်. အၤမ့ၣ်. ဖဲအံၤန့ၣ်န့ၣ် စီၤယိၤဟၣ်အီၤန့ၣ်ထံၣ်ဝဲဒၣ်, မ့ၢ်ဘၣ်တဲန့ၣ်န့ၣ် ထံၣ်ဝဲဒၣ်ပှၤ 144,000 ဝံၤဒီး ထံၣ်ကဒီးဝဲဒၣ် ပှၤဂီၢ်မုၢ်လၢပှၤဂ့ၢ်အီၤတသ့ဘၣ်. ဒီးထံၣ်ဝဲဒၣ်ကလူးသ့ၣ်တဖၣ်ခဲလၢာ်ခဲဆ့ ဆၢထၢၣ်ဝးတရံးလီၤပစိာ် ဒီးသူၣ်က့သးပှၢ်သ့ၣ်တဖၣ် ဒီးတၢ်အသးလွံၢ်ဒုစ့ၢ်ကီးအိၣ်ဝဲဒၣ် ထိၣ်လီၤပှီၤသးလၢကစၢ်ယွၤမဲာ်ညါ. ခီပညီန့ၣ်န့ၣ် ယွၤအတၢ်ဘၣ်တ့သ့ၣ်တဖၣ်လၢဘၣ်တၢ်အုၣ်က့ၤခီၣ်က့ၤ ယွၤအတၢ်ဘၣ်တ့သ့ၣ်တဖၣ် လၢအမၤနၢၤတၢ်, ဒီးယွၤအပှၤဃုထၢသ့ၣ်တဖၣ်န့ၣ်န့ၣ် ကဆၢထၢၣ်လၢလီၤပစိာ်မဲာ်ညါဒီး ကစံးထီၣ်ပတြၢၤက့ၤကစၢ်ယွၤအမံၤ, ကစံးထီၣ်ပတြၢၤက့ၤသိဖိအမံၤ, ကစံးထီၣ်ပတြၢၤယွၤအဘျုးအဖှိၣ်ဘၣ်. ဒီးအဝဲန့ၣ်န့ၣ် ယွၤကဘၣ်တၢ်မၤလၤကပီၤ သိဖိကဘၣ်တၢ်မၤလၤကပီၤ စိၤစိၤဃၣ်ဃၣ်အဂ့ၢ်ဘၣ်. ဖဲအံၤန့ၣ်န့ၣ် အၤမ့ၣ်, တၢ်စံးထီၣ်ပတြၢၤ ဒီးတၢ်လၤကပီၤဒီးတၢ်ကူၣ်ဘၣ်ကူၣ်သ့, တၢ်စံးထီၣ်ပတြၢၤအဘျုးအဖှိၣ် ဖဲအံၤန့ၣ်န့ၣ် ဒီးတၢ်ယူးတၢ်ယီၣ်ဒီးတၢ်စိတၢ်ကမီၤ တၢ်ဂံၢ်တၢ်ဘါန့ၣ် မ်အအိၣ်ဒီးပကစၢ်လီၤထူလီၤယိာ်တက့ၢ်. ပကစၢ်ယွၤ သိဖိဝဲန့ၣ်န့ၣ် ကဘၣ်တၢ်မၤလၤကပီၤ ကဘၣ်တၢ်စံးထီၣ်ပတြၢၤအီၤ လီၤထူလီၤယိာ်အဂ့ၢ်စ့ၢ်ကီးလီၤ. ဒီးပမ့ၢ်ကွၢ်လၢအဆၢဖိ 13, 14 အံၤန့ၣ် ပကထံၣ်ဘၣ်, ဒီးပှၤသူၣ်က့သးပှၢ်တဂၤ ကတိၤဆၢတၢ်ဒီးစံးဘၣ်ယၤ, ပှၤကူသိးထီၣ်ဆ့ဝါန့ၣ် မ့ၢ်မတၤတဖၣ်လဲၣ်. မ့ၢ်အဟဲလၢလီၢ်ခီလဲၣ်. ဒီးယစံးဘၣ်အီၤ, ယကစၢ်ဧၢ, နသ့ၣ်ညါနဲလီၤ. ဒီးအဝဲဒၣ်စံးဘၣ်ယၤ, ပှၤတဖၣ်အံၤ မ့ၢ်ပှၤလၢအဟဲလၢတၢ်နးတၢ်ဖှီၣ်ဖးဒိၣ်အပူၤ, ဒီးဆှုၣ်အဆ့, ဒီးမၤဝါထီၣ်အီၤလၢသိဖိအသွံၣ်လီၤ. ဒီးဖဲအံၤန့ၣ်န့ၣ် ပှၤသူၣ်က့သးပှၢ်တဂၤန့ၣ်န့ၣ် သံကွၢ်ဝဲဒၣ်စီၤယိၤဟၣ်န့ၣ်, ပှၤကူသိးဆ့ဝါသ့ၣ်တဖၣ်ဝဲန့ၣ် မ့ၢ်မတၤသ့ၣ်တဖၣ်လဲၣ်, နသ့ၣ်ညါဧါ, နသ့ၣ်ညါဧါ, ဒီးပှၤသ့ၣ်တဖၣ်အံၤန့ၣ် ဟဲလၢလဲၣ်, ပှၤကူသိးဆ့ဝါသ့ၣ်တဖၣ်, မ့ၢ်ကဲအဝဲတဲဝဲဒၣ် ပှၤကူသိး ပှၤဂီၢ်မုၢ်ဂီၢ်ပၤလၢ ပှၤဂ့ၢ်အီၤတသ့ဘၣ် လၢအကၤထီၣ်ဆ့ဝါသ့ၣ်တဖၣ်အံၤန့ၣ် မ့ၢ်ပှၤမတၤတဖၣ်လဲၣ် ဟဲလၢလဲၣ်. ဒီးပှၤသ့ၣ်တဖၣ်အံၤန့ၣ် မ့ၢ်မတၤလဲၣ်န့ၣ် စီၤယိၤဟၣ်တသ့ၣ်ညါဘၣ်. စီၤယိၤဟၣ်တသ့ၣ်ညါအဃိဒီး အဝဲတဲဝဲဒၣ်, ကစၢ်ဧၢ နသ့ၣ်ညါလီၤ. ခီပညီန့ၣ်န့ၣ် ကစၢ်ဧၢ ယတသ့ၣ်ညါဘၣ်, နသ့ၣ်ညါလီၤ, တဲဘၣ်ယၤ, တဲပျးယၤ, ဒုးသ့ၣ်ညါယၤ, ဒုးနၢ်ပၢၢ်ယၤဘၣ်. အဝဲန့ၣ်န့ၣ် ဘၣ်တၢ်သံကွၢ်အီၤ မတၤတဖၣ်လဲၣ် ဟဲလၢလဲၣ်ဒီး အဝဲတဲဝဲဒၣ်, ကစၢ်ဧၢ, နသ့ၣ်ညါန့ၣ်လီၤ. အဃိဒီးနသ့ၣ်ညါအဃိတဲဘၣ်ယၤန့ၣ်, ဒီးဖဲန့ၣ်န့ၣ် ဒီးအဝဲဒၣ်စံးဘၣ်ယၤ, ပှၤတဖၣ်အံၤမ့ၢ်ပှၤလၢအဟဲလၢတၢ်နးတၢ်ဖှီၣ်ဖးဒိၣ်အပူၤဒီးဆှုၣ်အဆ့ဝါ, ဆှုၣ်အဆ့ဒီးမၤဝါထီၣ်လၢသိဖိအသွံၣ်လီၤ. ဖဲန့ၣ်ပထံၣ်န့ၢ်ဘၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တၢ်ကီတၢ်ခဲဘၣ်. ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တၢ်ကီတၢ်ခဲဘၣ်ဆၣ်ဒီး ဘၣ်ယိၣ်အလီၢ်တအိၣ်ဘၣ်, ပျံၤအလီၢ်တအိၣ်ဘၣ်. တၢ်ကီတၢ်ခဲတၢ်နးတၢ်ဖှီၣ်လၢအဘၣ်ပှၤလၢဟီၣ်ခိၣ် ဘၣ်ပှၤဘီၣ်သလီၣ်ဘၣ်ဆၣ်သနာ်က့န့ၣ် မ့ၢ်ဒၣ်တၢ်တစိၤတလီၢ်လီၤ. မ့မ့ၢ် တၢ်လၢအကဟဲလၢကစၢ်ယွၤ လၢပကဆၢထၢၣ်ဘၣ်လၢ သိဖိအမဲာ်ညါတၢ်မၤနၢၤဝဲအံၤန့ၣ် မ့ၢ်လၢတၢ်လီၤထူလီၤယိာ်အဂီၢ်ဘၣ်. ပအိၣ်မူလၢဟီၣ်ခိၣ်အံၤန့ၣ်ဒီး ပမ့ၢ်ပှၤစူၢ်က့ၤနာ်က့ၤသ့ၣ်တဖၣ်အဃိ, ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဃိ, ပမ့ၢ်ပှၤလၢအပှၤကစၢ်ယ့ၣ်ၡူးခရံာ်အဃိ, ပမ့ၢ်ယွၤအပှၤဃုထၢသ့ၣ်တဖၣ်အဃိဒီး ဟီၣ်ခိၣ်ကမၤနးမၤဖှီၣ်ပှၤလၢကျဲအါဘိန့ၣ်, ဟီၣ်ခိၣ်ကမၤနးမၤဖှီၣ်ပှၤလၢအကျဲဘၣ်. ဘၣ်ဆၣ်ဒီးလၢတၢ်နးတၢ်ဖှီၣ်သ့ၣ်တဖၣ်အပူၤန့ၣ် ပသးသုတဟးဂီၤတဂ့ၤ. ပသုတသးလီၤဘှါလၢတၢ်နးတၢ်ဖှီၣ်အပူၤတဂ့ၤ. မ့ၢ်ဂ့ၢ်ဒ်လဲၣ် မုၢ်တနံၤန့ၣ်န့ၣ် တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် ကအိၣ်တ့ၢ်ဝဲဒၣ်ဒီး ပဝဲသ့ၣ်တဖၣ် ပကဆၢထၢၣ်ဘၣ်လၢ သိဖိအမဲာ်ညါ လၢလီၢ်ပစိာ်အမဲာ်ညါ, ဒီးပှၤလၢအဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်သ့ၣ်တဖၣ်ဝဲအံၤန့ၣ်န့ၣ် ဆှုၣ်အကူအသိးလၢမနုၤလဲၣ်. မၤဝါထီၣ်အီၤလၢသိဖိအသွံၣ်လီၤ. မၤဝါထီၣ်လၢသိဖိအသွံၣ်လီၤ. ဘၣ်တၢ်ပှ့ၤက့ၤအီၤလၢသိဖိအသွံၣ်, ဘၣ်တၢ်မၤကဆှီထီၣ်က့ၤအီၤလၢသိဖိအသွံၣ်. တနံၤညါအံၤန့ၣ် ပဝဲသ့ၣ်တဖၣ်န့ၣ် ပဘၣ်တၢ်ဒုးဝးယၤဝၤလၢမုၣ်ကီၤလံၢ်ဒီး ပအိၣ်ဒီးပပူၤလီၢ်ပူၤကျဲသ့ၣ်တဖၣ် ပသွံၣ်ထီၣ်ပနိထီၣ်, ဒီးပကူပကၤသ့ၣ်တဖၣ်န့ၣ် ဘၣ်အၢဘၣ်သီ, ဘၣ်ဆၣ်ဒီးတနံၤညါအံၤန့ၣ် ပဝဲပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပဘၣ်ပကူပကၤသ့ၣ်တဖၣ် ဘၣ်တၢ်မၤဝါထီၣ် ခီဖျိယ့ၣ်ၡူးခရံာ်အသွံၣ်ဘၣ်. ညါန့ၣ်န့ၣ် ပှၤလၢအစူၢ်က့ၤနာ်က့ၤတၢ် တုၤတၢ်လၢတၢ်ပှဲၤဆူန့ၣ် ကဒိးန့ၢ်ဘၣ်ဆ့ဝါလီၤန့ၣ် ဆ့ဝါဝဲအံၤန့ၣ်န့ၣ် မ့ၢ်ဆ့လၢဘၣ်တၢ်သ့စီကွံာ်အီၤလၢသိဖိအသွံၣ်စ့ၢ်ကီးလီၤ. ဒီးဆၢဖိ 15 မၤသးဒ်န့ၣ်ဒီး အိၣ်ဝဲလၢယွၤအပလီၢ်ပစိာ်မဲာ်ညါ, ဒီးမၤအတၢ်လၢအတၢ်လုၢ်ဟံၣ်ပူၤလၢမုၢ်ဆါဆဲးလၢမုၢ်နၤလီၤ. ဒီးပှၤလၢအဆ့ၣ်နီၤလၢလီၢ်ပစိာ်အဖီခိၣ်တဂၤန့ၣ် ကစၢၢ်ထီၣ်အဒဲလၢအဖီခိၣ်လီၤ. ဖဲအံၤန့ၣ်န့ၣ် လၢလီၢ်ပစိာ်အမဲာ်ညါအံၤန့ၣ်န့ၣ် ကမ့ၢ်ဝဲဒၣ်လီၤထူလီၤယိာ်လီၤ. လၢလီၢ်ပစိာ်အမဲာ်ညါန့ၣ် ပဝဲသ့ၣ်တဖၣ်အခဲအံၤန့ၣ်မ့ၢ်ဒၣ်တၢ်တစိၢ်တလီၢ်လီၤ. ဘၣ်ဆၣ်ဒီး လၢလီၢ်ပစိာ်အမဲာ်ညါန့ၣ် ပကမၤဘၣ်ယွၤအတၢ်မၤ, ပကမၤလၤကပီၤဘၣ်ကစၢ်ယွၤမုၢ်ဆါဆဲးလၢမုၢ်နၤ, ဒီးဖဲအံၤန့ၣ်န့ၣ် တၢ်လၢအပိာ်ထွဲထီၣ်အခံလၢပဂီၢ်အံၤန့ၣ်န့ၣ် တၢ်တသးဝံၤလၢၤဘၣ်အသးဘၣ်, တၢ်တသူလၢၤဘၣ်အသးလၢထံဘၣ်, ဒီးမုၢ်တဆဲးဆါလၢၤဘၣ်အီၤဘၣ်, ဒီးတၢ်တကိၢ်ဘၣ်လၢၤအီၤနီတမံၤဘၣ်. အဂ့ၢ်ဒ်အံၤ, သိဖိလၢလီၢ်ပစိာ်အသးကံၢ်အပူၤ ကအံးက့ၤကွၢ်က့ၤအီၤ, ဒီးကဆှၢအီၤဆူထံမူထီၣ်ပၢၤအအိၣ်, ယွၤကထွါကွံာ်အမဲာ်ထံ ယွၤကထွါကွံာ်အမဲာ်ထံလီၤလၢအမဲာ်သၣ်တိၢ်အလိၤခဲလၢာ်လီၤ. ဖဲန့ၣ်န့ၣ် ပအိၣ်ခဲအံၤဒုန့ၣ်န့ၣ် ပကကွၢ်ဆၢၣ်မဲာ်ဘၣ် တၢ်နးတၢ်ဖှီၣ်, ပကဘၣ်ဖှီၣ်ဘၣ်ယာ်လၢပမ့ၢ်ပှၤစူၢ်က့ၤနာ်က့ၤအဃိ, ပပိာ်ကစၢ်ယ့ၣ်ၡူးခရံာ်အဃိ မုၣ်ကီၤလံၢ်ကမၤအၢမၤနးပှၤ, ဘၣ်ဆၣ်ဒီးမုၢ်ကအိၣ်ဝဲတနံၤလၢပဆၢထၢၣ်ဘၣ်လၢ သိဖိအမဲာ်ညါလၢလီၢ်ပစိာ်အမဲာ်ညါဖဲန့ၣ်န့ၣ် တၢ်သးဝံၣ်သးစ့ၤပှၤတအိၣ်လၢၤဘၣ်, တၢ်တသူဘၣ်ပသးလၢထံလၢၤဘၣ်. မ့ၢ်ဂ့ၢ်ဒ်လဲၣ်, သိဖိယ့ၣ်ၡူးခရံာ်ဝဲအံၤန့ၣ်မ့ၢ်ဝဲဒၣ် ထံမူထီၣ်ပၢၤ, အဝဲန့ၣ်န့ၣ်မ့ၢ်ဝဲဒၣ်ကိၣ်မူ, ပအိၣ်ဒီးကိၣ်မူလၢမ့ၢ်ဝဲဒၣ်ယ့ၣ်ၡူးခရံာ်အဃိဒီး တၢ်တသးဝံၣ်ပသးလၢၤဘၣ်. ပအိၣ်ဒီးထံမူယ့ၣ်ၡူးခရံာ်သတးဒီး ပဝဲသ့ၣ်တဖၣ်တၢ်တသးဝံၣ်ပသးလၢၤဘၣ်လၢထံဘၣ်. ဒီးမုၢ်တဆဲးဆါလၢၤဘၣ်အီၤဘၣ်, ဟီၣ်ခိၣ်အတၢ်ကိၢ်တၢ်ဂီၤသ့ၣ်တဖၣ် ပဘၣ်ယိၣ်ဘၣ်ဘှီဘၣ်ပှၤတသ့လၢၤဘၣ်, ဒီးတၢ်တကိၢ်ဘၣ်လၢၤအီၤနီတမံၤဘၣ်. တၢ်ကိၢ်တၢ်ဂီၤလၢပဂီၢ်စ့ၢ်ကီးတအိၣ်လၢၤဘၣ်, တၢ်ကလၢပှဲၤလၢပဂီၢ်လီၤ. ဘၣ်မနုၤအဃိလဲၣ်န့ၣ် အဂ့ၢ်ဒ်အံၤ, သိဖိလၢလီၢ်ပစိာ်အသးကံၢ်ပူၤန့ၣ် အံးက့ၤကွၢ်က့ၤအီၤလီၤ. ဒီးဖဲအံၤန့ၣ်န့ၣ် ပတဲလၢသိဖိလီၤ, သိဖိဘၣ်ဆၣ်သနာ်က့န့ၣ် ပခိၣ်သးဘိကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်သိဖိလၢ အတူၢ်သံအသးလၢပဂီၢ်, သိဖိလၢအမၤနၢၤတၢ်, ဒ်န့ၣ်အသိးမ့ၢ်စ့ၢ်ကီး ပပှၤကွၢ်သိစ့ၢ်ကီးလီၤ. ဖဲအံၤန့ၣ်န့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် သိဖိလၢလီၢ်ပစိာ်အသးကံၢ်ပူၤန့ၣ် အံးက့ၤကွၢ်က့ၤအီၤ, သိဖိန့ၣ် ဘၣ်တၢ်ပာ်ဖျါထီၣ်က့ၤအီၤဒ်အမ့ၢ်ဝဲဒၣ် ပှၤကွၢ်သိလၢအဂ့ၤတဂၤ, ဒီးကဆှၢပှၤလၢအသးတီဒီးအီၤ, ကဆှၢပှၤလၢအနာ်အီၤသ့ၣ်တဖၣ်အံၤ ဆူထံမူထီၣ်ပၢၤအအိၣ်, ဒီးယွၤကထွါကွံာ်အမဲာ်ထံ, ကစၢ်ယွၤကထွါကွံာ်အမဲာ်ထံ လၢအမဲာ်တူၢ်သးအလိၤခဲလၢာ်လီၤ. တၢ်သူၣ်အုးသးအုးသ့ၣ်တဖၣ်ခဲလၢာ်ခဲဆ့ ကဘၣ်တၢ်မၤဟါမၢ်ကွံာ် တြူာ်ကွံာ်စီကွံာ်ခဲလၢာ်ခဲဆ့ လၢကစၢ်ယွၤစ့ၢ်ကီးန့ၣ်လီၤ. အဃိဒီး မုၢ်မဆါတနံၤအံၤ ပတၢ်ဘၣ်ကွၢ်ဆၢၣ်မဲာ် တၢ်သ့ၣ်တဖၣ်ကအိၣ်ဝဲ ဘၣ်ဆၣ်ဒီးတၢ်သ့ၣ်တဖၣ်အံၤမ့ၢ်ဒၣ်တၢ်တစိၢ်တလီၢ်လီၤ. တၢ်လၢတၢ်ပှဲၤ ဒီးတၢ်အထူအယိာ်န့ၣ် အိၣ်ဝဲဒၣ်လၢပဂီၢ်လီၤ. အဃိဒီး လံာ်လီၣ်ဖျါအဆၢဒိၣ် 7 အတၢ်ဂ့ၢ်ဒ်န့ၣ်န့ၣ် က့ၤမၤဂၢၢ်မၤကျၢၤက့ၤပဝဲသ့ၣ်တဖၣ် လၢတၢ်ဂ့ၢ်သ့ၣ်တဖၣ်မနုၤလဲၣ်န့ၣ် အဝဲပာ်ဖျါထီၣ်ဝဲဒၣ်အဓိကဒ်န့ၣ်န့ၣ် မ့ၢ်ဝဲဒၣ် ပှၤတကလီၢ် 44000, ပှၤ 144,000 လၢတၢ်စဲပနီၣ်အိၣ်လၢအမဲာ်သၣ်ခိၣ်, လၢအမဲာ်တူၢ်ခိၣ်, တၢ်စဲပနီၣ်အိၣ်ဝဲဒၣ်လၢအမဲာ်တူၢ်ခိၣ်, ဒီးပှၤဂီၢ်မုၢ်ဂီၢ်ပၤဖးဒိၣ်လၢတၢ်ဂံၢ်အီၤတသ့ဘၣ်လၢအကူသိၣ်စ့ဝါ, ကူသိၣ်စ့ဝါ. ဆိုတော့ ဖဲအံၤန့ၣ်န့ၣ် ပထံၣ်န့ၢ်ဘၣ်လၢ အဆၢဖိ 1 န့ၣ်တဲဝဲဒၣ် ကလူးလၢအဖီၣ်တဃၣ်တၢ်အနၢၤလွံၢ်နၢၤ, ကလူးလၢအဖီၣ်တဃၣ်တၢ်အနၢၤလွံၢ်နၢၤ ကလံၤနံၣ်နၢၤလၢ အဝဲသ့ၣ်တဖၣ်ဘၣ် control တဂၤဝဲဒၣ်. ခီပညီန့ၣ်န့ၣ် တနံၤညါအံၤန့ၣ်န့ၣ် ပအိၣ်လၢကစၢ်ယွၤအတၢ်ဒီတဒၢအပူၤလီၤ. တၢ်ကီတၢ်ခဲအိၣ်ဝဲဒၣ်ဘၣ်ဆၣ်သနာ်က့န့ၣ် ဒ်သိး ကစၢ်ယွၤပျဲဝဲဒၣ်မုၣ်ကီၤလံၢ်ကလ့ပစီဝဲဒၣ် စီၤယိၤဘး ဘၣ်ဆၣ်ဒီးတၢ်ဝဲန့ၣ်န့ၣ် တမ့ၢ်ကစၢ်ယွၤမၤလဲလိာ်စပဲဘၣ်. ကစၢ်ယွၤတဲဝဲဒၣ်အသးသမူန့ၣ် နတဘၣ်ထိးအီၤဘၣ်. ဆိုတော့ မုၣ်ကီၤလံၢ်လ့ပစီ စီၤယိၤဘးလီၤ. ဘၣ်ဆၣ်ဒီး မုၣ်ကီၤလံၢ်အတၢ်လ့ပစီ စီၤယိၤဘးဝဲန့ၣ် အိၣ်ဝဲဒၣ်လၢကစၢ်ယွၤအ control အဖီလာ်လီၤ. ညါန့ၣ် ပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ကအိၣ်ဝဲလီၤ. ဘၣ်ဆၣ်ဒီးတၢ်ဝဲန့ၣ်အိၣ်ဒၣ်လၢကစၢ်ယွၤအ control အဖီလာ်လီၤ. ကစၢ်ယွၤနာ်န့ၢ်ပှၤအဃိ ကစၢ်ယွၤဒုးကွၢ်ဆၢၣ်မဲာ်ပှၤတၢ်သ့ၣ်တဖၣ်ဝဲအံၤ တမ့ၢ်ကစၢ်ယွၤမၤတၢ်ပယၢ်မတၤဘၣ်. ဒီးဒ်န့ၣ်အသိး မုၢ်နံၤခံကတၢၢ်န့ၣ်န့ၣ် ဘူၣ်ထီၣ်လံ. ဘၣ်ဆၣ်ဒီးယွၤအတၢ်သးကညီၤအိၣ်ဒံးဝဲဒၣ် လၢတၢ်စဲပနီၣ်သ့ၣ်တဖၣ်တဝံၤဒံးအဃိ, ဒီးပှၤတနီၤနီၤအတၢ်အိၣ်မူတလၢတပှဲၤဒံးအဃိ, ဒီးဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ်လၢပကပီၢ်ယၢ်လီၤက့ၤပသးဒီးပကဟဲက့ၤဆူကစၢ်ယွၤအအိၣ်, အဝဲအံၤန့ၣ်န့ၣ်မ့ၢ်ဝဲဒၣ် ယွၤအတၢ်သးကညီၤအတၢ်ဟ့ၣ်ပှၤတၢ်ဆၢကတီၢ်လီၤ. ဒီးဒ်န့ၣ်အသိးန့ၣ်န့ၣ် တၢ်အုၣ်က့ၤခီၣ်က့ၤန့ၣ်မ့ၢ်ဝဲဒၣ် inclusive, ပှၤယူဒၤ ပှၤအံၣ်စရ့လးဖိ ပှၤတခီဘီမုၢ်ဖိ ဟီၣ်ခိၣ်တၢ်ခဲလၢာ်ခဲဆ့န့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. တမ့ၢ်ထဲလၢပပှၤကလုာ်ပှၤကညီဧိၤဘၣ်, တမ့ၢ်ထဲလၢပှၤကလီၤဝါဖိဘၣ်, ပှၤကိးကလုာ်ဒဲးလၢဟီၣ်ခိၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ပှၤလၢပှၤကိးကလုာ်ဒဲးလၢအနာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်ခဲလၢာ်ခဲဆ့န့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ဒီးတၢ်ဂ့ၢ်သၢခါတခါလၢအဝဲပာ်ဖျါဝဲအီၤန့ၣ်န့ၣ် တၢ်မၤနၢၤန့ၣ် တၢ်မၤနၢၤန့ၣ် မ့ၢ်တၢ်လဲၤခီဖျိကွံာ် တၢ်နးတၢ်ဖှီၣ်လီၤ. ဟီၣ်ခိၣ်ကမၤနးမၤဖှီၣ်ပှၤ, ဟီၣ်ခိၣ် ပအိၣ်မူလၢဟီၣ်ခိၣ်အဖၢမုၢ်န့ၣ် ပကဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်အကလုာ်ကလုာ်လီၤ. ဘၣ်ဆၣ်ဒီးတၢ်နးတၢ်ဖှီၣ် တၢ်ကီတၢ်ခဲအကလုာ်ကလုာ်သ့ၣ်တဖၣ်ဝဲန့ၣ်န့ၣ် ပလဲၤခီဖျိအီၤတမ့ၢ်ကလီကလီဘၣ် လၢတၢ်မၤနၢၤအဂီၢ်, တၢ်နးတၢ်ဖှီၣ်သ့ၣ်တဖၣ်ဝဲအလီၢ်ခံန့ၣ်ဒီး တၢ်ထွါကွံာ်ပမဲာ်ထံ, တၢ်ကိၢ်တၢ်ဂီၤတအိၣ်လၢၤဘၣ်အမုၢ်နံၤမုၢ်သီသ့ၣ်တဖၣ်ကဟဲဝဲ, ဒီးတၢ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်သ့ၣ်တဖၣ်ဝဲန့ၣ်မ့ၢ်ဒၣ်တၢ်တစိၢ်တလီၢ်ဒီး တၢ်လၢပကဒိးန့ၢ်ဘၣ်လၢကစၢ်ယွၤအအိၣ်န့ၣ် မ့ၢ်ဝဲဒၣ်တၢ်လီၤထူလီၤယိာ်စ့ၢ်ကီးန့ၣ်လီၤ. ဒီးဖဲအံၤန့ၣ်န့ၣ် ကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤလၢအကစံၣ်ညီၣ်တၢ်, ဒ်န့ၣ်အသိးကစၢ်ယွၤန့ၣ် မ့ၢ်ကစၢ်ယွၤလၢအကမၤမုာ်မၤခုၣ်တၢ်ခံခါလိာ်လီၤ. ခီန့ၣ်န့ၣ် ပှၤလၢဘၣ်တၢ်စဲပနီၣ်ဃာ်သ့ၣ်တဖၣ် ပှၤလၢအကူထီၣ်သိးဆ့ဝါသ့ၣ်တဖၣ်ဝဲအံၤန့ၣ်န့ၣ် ယွၤအတၢ်မၤမုာ်န့ၣ် ကဒိးန့ၢ်ဘၣ်ဝဲလီၤ. ဘၣ်ဆၣ်ဒီးယွၤအတၢ်စံၣ်ညီၣ်အမုၢ်နံၤစ့ၢ်ကီး ကဟဲတုၤဝဲဒၣ်သပှၢ်ကတၢၢ် လၢမုၣ်ကီၤလံၢ်ဒီးအခ့အပှၤသ့ၣ်တဖၣ်အဂီၢ် သပှၢ်ကတၢၢ်စ့ၢ်ကီးန့ၣ်လီၤ. အဃိဒီးအဝဲအံၤဒ်န့ၣ်မ့ၢ်ဝဲဒၣ် လံာ်လီၣ်ဖျါအဆၢဒိၣ် 7 လၢတၢ်ဂ့ၢ်သ့ၣ်တဖၣ် လၢအဒုးဆူၣ်ထီၣ်က့ၤပသးအဂံၢ်ဘါလၢပဝဲသ့ၣ်တဖၣ် ပကအိၣ်ဂၢၢ်ဆိးကျၢၤက့ၤလၢပတၢ်စူၢ်တၢ်နာ်အပူၤ, ပကအိၣ်ဒီးတၢ်သူၣ်စူၤသးစူၤလၢပတၢ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်သ့ၣ်တဖၣ်အပူၤ, ဒီးပှၤလၢအမၤနၢၤတၢ်န့ၣ် ယကဟ့ၣ်အီၤဆ့ဝါ, ဒီးပဝဲသ့ၣ်တဖၣ် ပကကဲထီၣ်ပှၤလၢအမၤနၢၤတၢ်, ဒီးပကကဲထီၣ်ဘၣ်ပှၤလၢအကူသိးထီၣ်ဆ့ဝါဒီးဆၢထၢၣ်ဘၣ်လၢ လီၢ်ပစိာ်အမဲာ်ညါ ဒီးစံးထီၣ်ပတြၢၤဘၣ်ကစၢ်ယွၤအဂ့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢလံာ်လီၣ်ဖျါအဆၢဒိၣ် 7 ပူၤန့ၣ်လီၤ. မ်ယွၤဆိၣ်ဂ့ၤဘၣ်က့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. လီၤ. ဝဲ တၢ်မၤလိ ပှၤန့ၣ် ပှၤသ့ သရၣ်နကလုာ်န့ၣ် ထံၣ်ထံၣ်ယၤတဂၤလၢၤဘၣ်, ပှၤဂၤဖးအီၤနၢ်ဟူစရၣ်, သီၣ်တဖျါခဲလၢာ်, မ့ၢ်ဧါ, မ့ၢ်, တၢ်ဘၢတၢ် တၢ်စဲးဘၢ တခါန့ၣ် ပှၤတၢ်သံကွၢ်မ့ၢ်အိၣ်န့ၣ် သံကွၢ်သ့လီၤနီၤ, အရှဲသရၣ် မ့ၢ်ရှဲလံ ရှဲလံ ရှဲလံ ရှဲလံ. တၢ်သံကွၢ်မ့ၢ်အိၣ်, တၢ်လၢအဲၣ်ဒိးမၤလၢပှဲၤထီၣ်မ့ၢ်အိၣ်, သ့လီၤ. တၢ်သံကွၢ်အိၣ်ဧါ. နီၢ်ဟဲဂ့ၤယထံၣ်ဧါ, နီၢ်ဟဲဂ့ၤန့ၣ် အသးစဲမုၢ်နံၤခံကတၢၢ်အါက့လီၤ. နီၢ်ဟဲဂ့ၤနတဲဘၣ်တၢ်တခါခါဧါ. သရၣ် နီၢ်ဟဲဂ့ၤမ့ၢ်အလဲၤက့ၤဖဲလဲၣ်ဒီး ယတထံၣ်လၢၤဘၣ်ဒီး အက့ၤလီၤမုၢ်ကီၢ်လၢ အလဲၤမုၢ်ကီၢ်လၢတၢ်ဖီလာ်တဘျီ. မ့ၢ်ဧါ. တဲလီၤ. အဝဲတခါန့ၣ် ပဘၣ်ကွၢ် အဝဲသးမ့ၢ်က့န့ၣ် ပ idol လီၤ မၤတဂ့ၤ. idol လီၤအဝဲဒၣ်. လၢတၢ်အံၤတနံၤညါ ယကွၢ်ကတုၤဘျီဝဲဒံး သရၣ်န့ၣ် တၢ်သံကွၢ်ဝဲ တၢ်သံကွၢ်တအိၣ်ဘၣ်, တၢ်သံကွၢ်ကိးလၢ အဝဲမၤလိမ့ၢ်ကတၢၢ်မး. ဒီးပတံတခါန့ၣ်ယွၤဟ့ၣ် လဲၤန့ၢ်ဘၣ်လၢ အ camera လဲၣ်. တၢ်သံကွၢ်တအိၣ်ဒံးဘၣ်ခဲအံၤ. မ့ၢ် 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 ကွၢ်ဘၣ်လၢဝဲ ပကနၣ်သု ဖံခုၣ် ဖံခုၣ် တၢ်သံကွၢ်ဝဲဖံခုၣ်. လၢမးသဲ 18 အဆၢဖိ 21 န့ၣ်ဝဲ, တၢ်သံကွၢ်မ့ၢ်ဝဲ. တၢ်သရၣ်လုၢ်ပှ့ၤဒိၣ် ဆိကမိၣ်အနီၢ်ကါ, အနီၢ်ကါဖးဒိၣ်. မ့ၢ် မ့ၢ်သရၣ်တၢ်သံကွၢ်ဒုးတအိၣ်ဒံးဘၣ်ဒီး မ့ၢ် ဆူမဲာ်ညါတတီၤဒုးကအိၣ်လီၤမး. မ့ၢ် မ့ၢ် OK, OK. ဆူမဲာ်ညါတတီၤဒုးမၤသး ဟဲကွၢ်လီၤတစဲးဝဲဒၣ်. မ့ၢ် မ့ၢ် နီၢ်ကါဖးဒိၣ်ဧါ. မ့ၢ် မ့ၢ် နီၢ်ကါဒီးတၢ်. မ့ၢ် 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 တၢ်ဘျုး တၢ်ဘျုး. ဖီမၣ်ဒ့ ဖီမၣ်ဒ့ တၢ်သံကွၢ်ဝဲဖီမၣ်ဒ့. အိၣ်ဘၣ်. တမ့ၢ်တဟါညါ share နီၤ. ပမ့ၢ်တသံကွၢ် ပကသံကွၢ်ဒီးမး. ကၠီဒုးသံကွၢ်. သံကွၢ်အါဒီးမၤန့ၢ်ဒၣ်ဒီး ပတဘၣ်သံကွၢ်လီၤ. မ့ၢ် အဝဲမ့ၢ်က သရၣ်ဝဲတခါန့ၣ်မး အဝဲ မ့ၢ်ကပတဲဝဲဒၣ်လၢ ပှၤအံၣ်စရ့လးဖိန့ၣ် အဝဲ ဒ်သိးတကလးခံထိနီၤ လၢဘၣ်ဃးလၢတကလီၤလုၢ်ကလးအခါန့ၣ်မး ပှၤဒၣ်အဒူၣ်န့ၣ် ခီဖျိလၢအဝဲတပာ်ဝဲဖံဘၣ်အဃိန့ၣ် လံာ်စီဆှံဒ်သိး ဘဲကါအဂၤအဆၢအိၣ်ဧါမး. ဘၣ်မနုၤမ့ၢ်ကပတဲဝဲဒၣ်လၢပှၤ အဝဲစီၤယိၤသး အဖိခံဂၤအကျါန့ၣ် ပှၤအစးထီၣ်ကဒါက့ၤမး အံၣ်ဖရၣ်လၢ မနၤၡ့န့ၣ် အဝဲပှၤခံဒုအါတက့ၢ်န့ၣ် ပှၤစးထီၣ် ဘၣ်မနုၤပှၤခးဝံၤလၢကဲတၢ်တဒူၣ်လီၤမး. ပတၢ်ပှၤတဒူၣ်အကျါန့ၣ်မ့ၢ်ကွၢ်န့ၣ် အဝဲ လံာ်ဝံအကတပာ်က့ၤဘၣ်နီၤ. ဘၣ်မနုၤပသ့ၣ်ညါလံာ်ဝံဒ် ပှၤဖဲးဃာ်တတၢ်လီၤယါမ့ၢ်န့ၣ်မး. အဃိန့ၣ် ဒ်သိးလၢဒၣ်အဒူၣ်တပာ်ဘၣ်အဃိန့ၣ်န့ၣ် လံာ်စီဆှံအဆၢအဂၤအိၣ်ဧါယါမ့ၢ်န့ၣ်မး. အၤမ့ၣ်. အဝဲန့ၣ်န့ၣ် လၢ ပှၤလဲၤနုာ်လီၤဆူကီၢ်ကနၤအၣ်ကီၢ်တၢ်စံးပာ်အဆၢကတီၢ်န့ၣ် ဒူၣ် 12 ဒူၣ်လၢမၤန့ၢ်ဘၣ်ကီၢ်ကနၤအၣ်ကီၢ်တၢ်စံးပာ်အကျါအမံၤန့ၣ်န့ၣ် လ့ၤဝံတပာ်ဘၣ်. ဖဲန့ၣ်လ့ၤဝံတပာ်ဘၣ်. လ့ၤဝံအီၤန့ၣ် တမၤန့ၢ်ဘၣ် နယ်မြေအပိုင်းအခြား ဘၣ်နီၤ. အဝဲန့ၣ်န့ၣ် ဘၣ်ဟးအိၣ်ဝဲဒၣ်လၢဒူၣ်သ့ၣ်တဖၣ်အကျါ, ဒူၣ်သ့ၣ်တဖၣ်အကျါန့ၣ် ဘၣ်ဟးဒိၣ်လၢ ဖဲန့ၣ်အခါဃီန့ၣ်န့ၣ် ဒၣ်န့ၣ် မၤန့ၢ်ဘၣ်ဝဲဒၣ်အလီၢ်, ဒၣ်အလီၢ်အိၣ်, ဒၣ်န့ၣ်န့ၣ် အဝဲ လဲၤနုာ်ဘၣ်လၢကီၢ်ကနၤအၣ်ကီၢ်တၢ်စံးပာ်စၢၤလီၤ. ဘၣ်ဆၣ်ဒီးအခဲအံၤလၢ အဝဲအံၤန့ၣ်န့ၣ် ပှၤ 144,000 အကျါန့ၣ်န့ၣ် လ့ၤဝံအမံၤန့ၣ်ဟဲက့ၤပာ်, ဒၣ်အီၤန့ၣ်အိၣ်တ့ၢ်, ဒၣ်အီၤန့ၣ်အိၣ်တ့ၢ်. အဝဲအံၤန့ၣ်န့ၣ် ပကတဲဒ်လဲၣ် လၢတၢ်န့ၢ်သါဟီၣ်ခိၣ်လၢအမ့ၢ်ဝဲဒၣ် ကီၢ်ကနၤအၣ်ကီၢ်တၢ်စံးပာ်အခီၣ်ထံးန့ၣ်န့ၣ် လ့ၤဝံန့ၣ်န့ၣ် မ့မ့ၢ်ဝဲဒၣ်ပှၤတဒူၣ်လၢတမၤန့ၢ်ဘၣ်ဟီၣ်ခိၣ် နယ်မြေအပိုင်းအခြား ဘၣ်ဆၣ်သနာ်က့န့ၣ်န့ၣ် အခဲအံၤဒုန့ၣ်န့ၣ်လၢ သိဖိအမဲာ်ညါ ပှၤ 144,000 အကျါန့ၣ် လ့ၤဝံအဒူၣ်ဒုန့ၣ်န့ၣ် ဆၢထၢၣ်ဘၣ်ဝဲ, လ့ၤဝံဒုဆၢထၢၣ်ဘၣ်ဝဲ, အဝဲအမံၤဟဲပာ်ဝဲ, လ့ၤဝံဒုဒၣ်တပာ်ဘၣ်. အဝဲန့ၣ်န့ၣ် ယထိၣ်သတြီၤသ့ဒၣ်ဒ်သိးန့ၣ်လီၤ. လၢလံာ်စီဆှံအဆၢအဂုၤအဂၤဒုန့ၣ်န့ၣ် ယတသ့ၣ်ညါစ့ၢ်ကီးဘၣ်ဆၣ်, မ့ၢ် တၢ်လီၤဆီဖိဒုအိၣ်ဝဲဒၣ်ဒ်န့ၣ် အဝဲဖဲန့ၣ် ယတၢ်က့ ယတကွၢ်လီၤဒံး, ယတကွၢ်လီၤဒံး, မ့ၢ်ကယကနၣ်, ယကနၣ်လီၤစ့ၢ်ကီး, ယကနၣ်လီၤအဃိန့ၣ် အဝဲ ဒ်သိး ယီၢ်ယုၢ်ဒ်သိး အဝဲ အံၣ်ဖျဲၣ်လၢမနၤၡ့န့ၣ် ယီၢ်ယုၢ်န့ၣ် ပှၤဖၢနုာ်အီၤတဒူၣ်တဒူၣ်ယဲန့ၣ်မး, ဘၣ်ဒီးဖဲန့ၣ်အခါန့ၣ် အံၣ်ဖျဲၣ်ပာ်တပာ်မ့ၢ်ယၤဘၣ်နီၤ, ပာ်ထဲမနၤၡ့န့ၣ်ယၤလီၤ. အံၣ်ဖျဲၣ်ဒီးမနၤၡ့န့ၣ်, အံၣ်ဖျဲၣ်ဒီးမနၤၡ့န့ၣ် အဝဲန့ၣ်န့ၣ် တခဲန့ၣ်ဘၣ် ယိၤသး, ယိၤသးအဖိခံဂၤ, ယိၤသးအဖိခံဂၤန့ၣ် အဝဲသ့ၣ်မၤန့ၢ်ဘၣ် two portion မ့ၢ်နီၤ, အဝဲသ့ၣ်မၤန့ၢ် စီၤယိၤသးမၤန့ၢ်ဘၣ် two portion, ဖဲန့ၣ်န့ၣ်န့ၣ် ဒူၣ်အီၤန့ၣ်အိၣ်ဝဲဒၣ် 12 ဒူၣ်, 12 ဒူၣ်ဒီး ဖဲန့ၣ်န့ၣ် two portion အီၤန့ၣ်န့ၣ် အ့ဖြဲၣ်ဒီးမနၤၡ့အဃိန့ၣ်န့ၣ် ပမ့ၢ်ကွၢ်ဟီၣ်ခိၣ်ကဝီၤဘၣ်ဃးဒီး ပှၤအံၣ်စရ့လးဖိသ့ၣ်တဖၣ် လဲၤနုာ်လီၤဆူကီၢ်ကနၤအကီၢ်တၢ်စံးပာ်န့ၣ် ဟီၣ်ခိၣ်ကဝီၤန့ၣ် အိၣ်ဝဲဒၣ် 12 ဒူၣ်အဂီၢ်အပှဲၤပှဲၤလီၤ. 12 ဒူၣ်အဂီၢ်အပှဲၤပှဲၤလီၤ. မ့မ့ၢ်တခဲန့ၣ် လ့ၤဝံအီၤန့ၣ် ဘၣ်ဟးအိၣ်လၢ ပှၤတဒူၣ်တဒူၣ်တဒူၣ်သ့ၣ်တဖၣ်အကျါဘၣ်နီၤ, ပှၤတဒူၣ်တဒူၣ်. နမ့ၢ်ကွၢ်ဟီၣ်ခိၣ်ကဝီၤန့ၣ်န့ၣ် ဖဲန့ၣ်န့ၣ် 12 ဒူၣ်န့ၣ်န့ၣ် အိၣ်ပှဲၤပှဲၤလီၤဘၣ်နီၤ, အဝဲန့ၣ်အိၣ်ပှဲၤပှဲၤလီၤ. မ့မ့ၢ်လၢအခဲအံၤအီၤန့ၣ်န့ၣ် အဝဲန့ၣ်န့ၣ် အ့ဖြဲၣ်ဒီးမနၤၡ့တမ့ၢ်ဘၣ်, အဝဲတဲဝဲဒၣ် အ့ဖြဲၣ်အဒူၣ်န့ၣ် ဒၢနုာ်လီၤဝဲဒၣ်လၢဒၣ်အဒူၣ်လီၤဒီး လၢတဲဖးလီၤအဖးလီၤတဲဝဲဒၣ်ယိၤသးအဒူၣ်လီၤ. ယိၤသးအဒူၣ်လီၤ. မ့ၢ်တဲဝဲဒၣ် တတဲဝဲဒၣ် အ့ဖြဲၣ်စ့ၢ်ကီးဘၣ်. ဖဲန့ၣ်တဲမနၤၡ့လၢန့ၣ် ဒၢနုာ်လီၤဝဲဒၣ် လၢအီၤန့ၣ်တဲဝဲဒၣ်ယိၤသးအဒူၣ်လီၤ. တတဲဝဲဒၣ်လၢ ခဲန့ၣ်န့ၣ် စီၤယိၤသးအဖိခွါခံဒူၣ်ဖဲန့ၣ်ဘၣ်နီၤ, အဝဲတတဲဝဲဒ်န့ၣ်ဘၣ်. ဘၣ်နာ်က့န့ၣ်န့ၣ် လံာ်စီဆှံဒုးပာ်ဖျါထီၣ်ဝဲဒၣ်လၢဖဲန့ၣ်ဒၣ်န့ၣ် ဘၣ်တၢ်ပာ်တ့ၢ်အီၤ လၢကီၢ်ကနၤအကီၢ်တၢ်စံးပာ်အပူၤအီၤန့ၣ်န့ၣ် လ့ၤဝံအလီၢ်န့ၣ် ဘၣ်တၢ်ပာ်တ့ၢ်အီၤ, ဘၣ်တၢ်ပာ်တ့ၢ်အီၤစံးတၢ်န့ၣ် အဝဲတမ့ၢ်တန့ၢ်ဘၣ်တၢ်န့ၢ်သါလ့ၤတက့ၤဒုတမ့ၢ်ဘၣ်. အဝဲန့ၢ်ဘၣ်ဝဲကစီဒီ, ဘၣ်နာ်ဘၣ်ဟးအိၣ်ဝဲဒၣ်လၢပှၤကျါဘၣ်နီၤ, ဘၣ်ဟးအိၣ်ဝဲဒၣ်ပှၤကျါ လၢအဝဲကမၤတၢ်သးခုကစီၣ်အဂီၢ်န့ၣ်ဘၣ်. ဖဲအံၤဒုန့ၣ်န့ၣ် ဒၣ်န့ၣ်န့ၣ် ဖျါဒ်သိးဘၣ်တၢ်ပာ်တ့ၢ်ကွံာ်အီၤ, အဝဲ မ့ၢ်ကန့ၣ်န့ၣ် ပှၤ 12 ဒူၣ် ပမ့ၢ်ဘၣ်တဲန့ၣ်န့ၣ် ပှၤလဲၤနုာ်လီၤကီၢ်ကနၤအကီၢ်တၢ်စံးပာ်န့ၣ် 12 ဒူၣ်ဒီး မ့ၢ်ဘၣ်တဲလၢပမ့ၢ်ဂံၢ်ဟူး လ့ၤဝံဒူၣ်န့ၣ် ကဲလီၤ 13 ဒူၣ်န့ၣ်, ကဲလီၤ 13 ဒူၣ်န့ၣ်, ကဲလီၤ 13 ဒူၣ်န့ၣ်. အဝဲမ့ၢ်မနုၤအဃိလၢ မုၢ်ခိၣ်န့ၣ် မ့ၢ်မနုၤအဃိလၢအမဲာ်ထံအိၣ်ဒံးနီၤ, လၢမုၢ်ခိၣ်န့ၣ် မဲာ်ထံအိၣ်ဒံးလီၤမး, သရၣ်နသ့ၣ်ညါအဂ့ၢ်တၢ်ဂ့ၢ် ဘၣ်မနုၤအဃိလၢမဲာ်ထံဘၣ်အိၣ်ဒံးလီၤ. မဲာ်ထံသ့ၣ်တဖၣ်ဘၣ်တၢ်ထွါကွံာ်လံ ခီပညီန့ၣ် အဲၣ်ဒိးတဲဝဲဒၣ်လၢ တၢ်သူၣ်အုးသးအုးသ့ၣ်တဖၣ် ဘၣ်တၢ်တြူာ်စူးကွံာ်စီကွံာ်လံ တအိၣ်လၢၤဘၣ်ဘၣ်. လၢမုၢ်ခိၣ်န့ၣ်န့ၣ် မဲာ်ထံလီအလီၢ်တအိၣ်လၢၤဘၣ်, သးအုးအလီအလီၢ်တအိၣ်လၢၤဘၣ်. အဝဲအဲၣ်ဒိးတဲဝဲဒ်န့ၣ်လီၤ. တမ့ၢ်ပှၤမဲာ်ထံလဲၤလီၤလၢမုၢ်ခိၣ်ဘၣ်, တမ့ၢ်တဲဝဲဒ်န့ၣ်ဘၣ်. ပှၤလၢတၢ်လၢမဲာ်ထံလီၤ လၢန့ၣ်န့ၣ် မဲာ်ထံလီအလီၢ်တအိၣ်လၢၤဘၣ်, သးအုးအလီၢ်တအိၣ်လၢၤဘၣ်, အဲၣ်ဒိးတဲဝဲဒ်န့ၣ်လီၤ. မ့ၢ်တၢ်ဘျုးဒိၣ်မးသရၣ်, နဆွေးနွေးဒံးဘၣ်ဒီး ပတဲစ့ၢ်လီၤ, မ့ၢ်တအ့ၣ် မ့ၢ်တအိၣ်, ပှၤမ့ၢ်တတဲဝဲဒီး ပှၤကွၢ်ပှၤကျိာ်ကျိာ်ဒီး, မ့ၢ်ပတဲဒၣ်ဝဲတနၢ်ပၢၢ်ဝဲ ပှၤတရှဲဝဲ. အဝဲတခါဒုး တခါဒုးဘၣ်ဃးလၢတခါန့ၣ်လီၤမး, တဘၣ်ဃးလၢပတၢ်သိၣ်လိကျါဘၣ်ဆၣ်နာ်က့န့ၣ်, လၢဘၣ်ဃးလၢ eschatology န့ၣ် လၢန view ဘၣ်ဃးလၢတခါန့ၣ်မး, လၢနဟံးဝဲဖျဲၣ်တဘၣ်လဲၣ်, နဟံးဝဲဒ်သိးလၢ အဝဲ ပကတဲယၤလဲၣ်, အဝဲဒ်သိးလၢပတဲတနီၤဒ်သိး pre trib, post trib, အဝဲ mid trib ဒၣ်ဒုးအိၣ်မး, နဃိန view ဖျဲၣ်တခါလဲၣ်. ယဟံးန့ၢ်န့ၣ် ယဟံးန့ၢ်န့ၣ် အိၣ်ဒၣ် တခါန့ၣ် commentary လၢ commentary တဘ့ၣ်အမံၤနသးဖဲန့ၣ်, ယဟံးန့ၢ် commentary လၢ အိၣ်ဝဲဒၣ် အတွဲလိုက်ပေါ့နော်, အတွဲလိုက်လၢ လံာ်တဘ့ၣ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 ်န့ၣ်န့ၣ် အဝဲန့ၣ်န့ၣ် ယဟံးန့ၢ်လၢ commentary လၢ အိၣ်ဝဲဒၣ်လၢ commentary အမံၤန့ၣ်သးဖဲန့ၣ်, အဝဲန့ၣ်တခါဒုန့ၣ်န့ၣ် လၢပပာ်ပပိာ်ပပာ် ဖဖံစူအစိၤဒၣ် commentary ဝဲန့ၣ်န့ၣ် အိၣ်ပာ်စၢၤပေါ့နော်, လၢကလီၤအကျိာ် လံာ်တဘ့ၣ်တဘ့ၣ်တဘ့ၣ်ဒီး လံာ်လီၣ်ဖျါန့ၣ်န့ၣ် အဝဲထုးလီၤ commentary တဘ့ၣ်သးသးပေါ့နော်, ဒီး ယက့ၤခိးက့ၤဒုန့ၣ်န့ၣ် Life Application Bible Study, Life Application Bible Study န့ၣ် ယဟံးန့ၢ်က့ၤအါလၢ Life Application Bible Study အပူၤ, ဒီးအဝဲန့ၣ်န့ၣ် commentary သ့ၣ်တဖၣ်အကျါန့ၣ် ယဟံးန့ၢ်စ့ၢ်ကီး ပပှၤကညီကျိာ် မ့ၢ်စံးအ commentary ပေါ့နော်, အဝဲန့ၣ်ပေါ့နော်, ယဟံးန့ၢ် commentary န့ၣ်သၢဘ့ၣ်မ့ၢ် အဝဲမ့ၢ်ကဒ်သိးပှၤ လံာ်လီၣ်ဖျါအဆၢဖးဒိၣ်နွံန့ၣ် အါတက့ၢ်ပှၤဒ်သိးလၢ ဘၣ်ဃးလၢတၢ်စိာ်ထီၣ်က့ၤပှၤလၢမူခိၣ်မး, ဒ်သိးပကတဲဒ်သိးလၢအဝဲ rapture ထံၣ်ဆောင်ခြင်း ဒ်သိး rapture န့ၣ် အဝဲဒ်သိး pre-tribulation သ့ၣ်တဖၣ်ဒ်သိးတနီၤတဲဝဲဒၣ်လၢ စံ အဝဲနထံၣ်ယၤဒီး ဖဲတၢ်နးတၢ်ဖှီၣ်ပှၤတနီၤန့ၣ် ဒုးတၢ်နးတၢ်ဖှီၣ် မ့မ့ၢ်လၢတနီၤန့ၣ်အိၣ်လၢမူခိၣ်လံ ယဲမ့ၢ်မး, အဃိ မ့မ့ၢ်လၢန view န့ၣ် နအိၣ်ဖျဲၣ်တဘၣ်လဲၣ်. အဝဲန့ၣ်န့ၣ် ခဲခ ပသိၣ်လိမံဝံန့ၣ် rapture န့ၣ်န့ၣ် အ lecture ကဟဲသးသး rapture အီၤန့ၣ်န့ၣ် rapture အီၤန့ၣ်န့ၣ် အဝဲန့ၣ်အိၣ်ဝဲဒၣ်ဒီး tribulation ပေါ့နော်, တၢ်နးတၢ်ဖှီၣ်အမူးန့ၣ်ပေါ့နော်, အဝဲန့ၣ်န့ၣ် ဘ့ဒၣ်ကံကၤလါ, ဘ့ဒၣ်ကံကၤလါဒီး ကစၢ်ယ့ၣ်ၡူးခရံာ်ပၢဝဲဒၣ်အနံၣ် 1000 မ့ၢ်နီၤ. ဒီး rapture ဝဲန့ၣ်န့ၣ် rapture ဝဲန့ၣ်န့ၣ် တၢ်ထံၣ်အိၣ်တဒ်သိးလိာ်သးဘၣ်. အဝဲန့ၣ်အိၣ်ဝဲဒၣ် pre ယဲ middle ယဲ post ယဲမ့ၢ်နီၤ. So အဝဲန့ၣ်ဒ်န့ၣ်န့ၣ် ခဲက ယမ့ၢ်တဲဘၣ်ဃးဒီး rapture အဂ့ၢ်န့ၣ်န့ၣ် ယကတဲပျးမ့ၢ်နီၤ. အဝဲန့ၣ် rapture မ့ၢ်မ့ၢ် ယမ့ၢ်တဲ rapture အဂ့ၢ် ယကတဲပျး. အခဲအံၤဒ်န့ၣ်န့ၣ် ပတလဲၤလၢ ပလဲၤအီၤလၢလံာ်စီဆှံအတၢ်ပာ်ဖျါတဆီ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 လီၤ. မ့ၢ်မ့ၢ် rapture အ view စ့ၢ်ကီးန့ၣ် ယကတဲမး ယကတဲ ယတၢ်အိၣ်စ့ၢ်လီၤ. မ့ၢ် တၢ်ဘျုးတၢ်ဘျုးတဂၤ, ပှၤတဲတအိၣ်ဘၣ်ဖဲန့ၣ် ပှၤတထံၣ်ပှၤတၢ်. မ့ၢ်တၢ်ဘျုးတၢ်ဘျုးတၢ်ဘျုး မ့ၢ်တၢ်ဘျုး. ရၤမုၣ်ၡါရိၤ တၢ်သံကွၢ်အိၣ်ဧါ. တအိၣ်ဘၣ်, တအိၣ်ဘၣ်. ကွၢ်ဘံၣ်တၢ်ဘျုး စံးဘျုးသရၣ်ဒိၣ်မး, သရၣ်သိၣ်လိရှဲတဘျီ ကနၣ် ကျဲသူၣ်ကျဲၤသး, စံးဘျုးသရၣ်ဒိၣ်မးလီၤ, တၢ်ဘျုးဒိၣ်မး. တၢ်သံကွၢ်တအိၣ်ဘၣ်, မ့ၢ်. မ့မ့ၢ်တၢ်သံကွၢ်မ့ၢ်တအိၣ်အီၤန့ၣ် ပတၢ်သံကွၢ် ဒီးပဃ့ဝံသးစူၤသရၣ်တီ ဃ့ဘါထုကဖၣ်နီၤ လၢတၢ်ညါ, ဒီးပှၤလၢလိၣ်ဘၣ်တၢ်ထုကဖၣ်ဒီး တီလီၤသကိးအီၤနီၤ, လၢတၢ်ဂ့ၢ်တၢ်ကျိၤတခါဘၣ်တခါဖိန့ၣ် လၢပူၤကွံာ်ဒုး ပတီၢ်လီၤပသရၣ်ဒိၣ်ဖိထူဒုးဝဲအိၣ်ဆူၣ်လီၤအံၤ အတဲယၤ, အိၣ်ဆူၣ်လီၤအံၤ, အဃိသတးန့ၣ် ပလိၣ်ဘၣ်အံၤတၢ်ထုကဖၣ်လၢ ယဲယနီၢ်ကစၢ်ဘၣ်နီၤ, ယမိၢ်န့ၣ် သးငဲၢ်ပျီအံၤဘၣ်နီၤ, ယကွၢ်န့ၣ်ဒုး ဖျါဃဲၤလီၤမနုၤညါ ယဆိကမိၣ် တခါန့ၣ်မ့ၢ်နီၤ တၢ်အိၣ်ဆူၣ်အိၣ်ချ့ဖးလီၤမနုၤညါ, အဃိသတးဒီးလိၣ်ဘၣ်တၢ်ထုကဖၣ်ဘၣ်နီၤ, တၢ်အိၣ်ဆူၣ်အိၣ်ချ့ အဝဲသးငဲၢ်ပျီသဘီန့ၣ် တၢ်အီၣ်တၢ်အီစ့ၢ်ကီးပှၤဒုးအီၣ်လီၤ, အဃိသတးန့ၣ် လိၣ်ဘၣ်တၢ်ထုကဖၣ်နီၤ, ယပၢ်ဒုး အဝဲလဲၤဃီၤစံဘျၢၣ် အဝဲအနၢ်တအၢ နၢ်ဃၢတစဲး, အဝဲစ့ၢ်ကီးဘၣ်ကွၢ်ယမိၢ်န့ၣ် ပဲာ်ပၢ်တဲဝဲ, ပဲာ်ပၢ်နၤန့ၣ် ကွၢ်ဖိသၣ်ဒီး တဲဝဲတၢ်န့ၣ် ဟးအ့ၣ်ဟးဆံၣ် တဲတသ့ဒီး တဲဝဲတၢ်ပဲာ်ပၢ်, အဃိသတးလိၣ်ဘၣ်တၢ်ထုကဖၣ်, ယမိၢ်လၢပၢ်နီၤ, တၢ်ထုကဖၣ်, ဒီးသၢခါတခါန့ၣ်နီၤ, လိၣ်ဘၣ်တၢ်ထုကဖၣ်လၢပတၢ်အိၣ်ဖှိၣ်, ပအ့ဘ့းန့စၢ်တၢ်အိၣ်ဖှိၣ်န့ၣ် ပှၤကညီစှၤဂၤသနာ်က့န့ၣ် တၢ်ကါဒိၣ်ကတၢၢ်, တၢ်ဃူတၢ်ဖိးဒီးတၢ်အဲၣ်တၢ်ကွံ ကအိၣ်လၢတၢ်အိၣ်ဖှိၣ်ပူၤဘၣ်နီၤ, လိၣ်ဘၣ်တၢ်ထုကဖၣ်, ပှၤလၢအလိၣ်ဘၣ်တၢ်ထုကဖၣ်ဒီးဆဲးတီလီၤ, တၢ်ဘျုး ပပၢဆ့နီၤ, ယဲန့ၣ်ယလိၣ်ဘၣ်တၢ်ထုကဖၣ်တစဲးဖိက့နီၤ, အဝဲခဲမုၢ်ဆ့ၣ်န့ၣ် ယဖိမုၣ်တဂၤန့ၣ် အဝဲကဘၣ်လဲၤဆဲးကဒီး ကံၢ်မိၢ်ဂၤဒီးလီၤ, အဃိန့ၣ် လိၣ်ဘၣ်တၢ်ထုကဖၣ်လၢအဂီၢ်, အမံၤလၢအဲၣ်မုၣ်သးဖီ ဒီးတခါန့ၣ် သရၣ်သးဖှံဖိမုၣ်အိၣ်ဘၣ်နီၤ, ပလိၣ်ဘၣ်တၢ်ထုကဖၣ်စ့ၢ်ကီး အဝဲအခီၣ်န့ၣ် မ့ၢ် အကဲသိး ကသံၣ်သရၣ်တဲဝဲမၤသးဒ်သိးကီး ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်နီၤ, ကဘျိးက့ၤဘျါက့ၤဂီၢ် ပလိၣ်ဘၣ်တၢ်ထုကဖၣ် ဖိမါဒ့အမိၢ်န့ၣ် တခါန့ၣ် ကိညၢ်လၢ်ယၤ အီၣ်ဘၣ်အီၤကသံၣ် ခဲခဲ အဝဲဖဲမုၢ်ကယဟဲက့ၤဒံးတၢ်မၤ အဝဲတဲခိၣ်သၣ်ဃံမူၤယါ, ခိၣ်သၣ်ဃံမူၤ အကဲဒၣ်ကသံၣ်ဂၤ မ့ၢ်အသဟီၣ်ဆူၣ်, အသဟီၣ်ဆူၣ်ဝဲ, မ့ၢ်တဲလၢအအီလီၤတဘျီဃီန့ၣ် တဲဒၣ် သးဘၣ်အိၣ်ကကန့ၣ်လီၤ သးမ့ၢ်ဟူး သးမ့ၢ်တအီၣ်တၢ်နီတမံၤန့ၣ် သးအီ သးခိၣ်တယူၤနၢ်တယူၤကန့ၣ် သးအီၣ်မုၢ်မုၢ်မုၢ်အီၤခီန့ၣ် အဝဲအီၣ်ဒီးမ့ၢ်ချီတကဲး အဝဲအီၣ်ဝံၤ အဝဲမ့ၢ်ချီဝံၤမးအီလီၤ, အမိၢ်အီဝံၤန့ၣ် အဘၣ်ဃိဒိၣ်လီၤ, အမ့ၢ်ဃိယကဲကဲန့ၣ် အခိၣ်သၣ်ဃံကယူၤတဘျီဃီလီၤ, ကသံၣ်ဆူၣ်တလၢမး, ဒီးသ့ၣ်နီၣ်ဘၣ်စ့ၢ်ကီးသ့ၣ်တဖၣ်လၢကဟဲ စၢ်ယွၤကဟဲအတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢတနံၤတနံၤန့ၣ်မး, တနံၤဒီးတနံၤန့ၣ် အမံၤလၢတၢ်ပိာ်မုၣ်သရၣ်နီၤ. လဲၤလံဧါ. လဲၤယၤသ့နီၤ. ဃ့ဘါထုကဖၣ်သကိးနီၤ. ပၢ်ယွၤဧၢ, တၢ်ဘျုးလီၤ. နအဲၣ်ပှၤလီၤ. ဒ်သိးပတသူၣ်ဆူတၢ်ဟးဂူာ်ဟးဂီၤတဂ့ၤဒီး နအိၣ်ဒီးနတၢ်ရဲၣ်တၢ်ကျဲၤသ့ၣ်တဖၣ်, လၢနကအုၣ်က့ၤခီၣ်က့ၤပှၤ, နကမၤစၢၤပှၤ, ဒီး ပမ့မ့ၢ်နဖိသ့ၣ်တဖၣ်လၢအနၢ်တယုၢ်တပျၢ်, ပမ့မ့ၢ်နဖိသ့ၣ်တဖၣ်လၢ အတဒိကနၣ်နၤထီဘိဘၣ်ဆၣ်သနာ်က့န့ၣ် နအိၣ်ဒီးနတၢ်သူၣ်ကညီၤသးကညီၤ နတၢ်အဲၣ်တၢ်ကွံသ့ၣ်တဖၣ်, ဒီးနဟ့ၣ်ပှၤတၢ်ဆၢကတီၢ်လၢပဝဲသ့ၣ်တဖၣ် ပကပီၢ်ယၢ်လီၤက့ၤပသး ပကဟဲက့ၤဆူနအိၣ်, နဘိးဘံပှၤလၢနတၢ်အဲၣ်တၢ်ကွံထီဘိတဘိယူၢ်ဃီအဃိ ပစံးဘျုးနၤဒိၣ်မးလီၤ. မ်နမံဘၣ်တၢ်ပာ်စီဆှံဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. နအဲၣ်တ့ၢ်ပှၤလၢနတၢ်အဲၣ်ထူယိာ်, နဆှၢပှၤလၢနစုထွဲအတီအလိၤဘၣ်ဆၣ်သနာ်က့န့ၣ်ဒီး ဒ်ပမ့ၢ်ဟီၣ်ခိၣ် ပမ့ၢ်ပှၤဂံၢ်စၢ်အသိး ပမၤကမၣ်ဘၣ်နၤထီဘိန့ၣ်လီၤ. နကပျၢ်ကွံာ်ပတၢ်သူတၢ်ကမၣ် ပတၢ်ဒဲးတူၢ်ဒဲးဘးသ့ၣ်တဖၣ်ခဲလၢာ်ခဲဆ့, ဒီးတၢ်မၤလိာ်လၢနမၤလိာ်ပှၤသ့ၣ်တဖၣ်စ့ၢ်ကီး ပအိၣ်မူတထီၣ်ဘးဘၣ်. မ့ၢ်ထဲတမံၤဧိၤ ပဝဲသ့ၣ်တဖၣ် ပဂုာ်ကျဲးစၢးဟံးဃာ်ပတၢ်စူၢ်တၢ်နာ်န့ၣ်လီၤ. ပအိၣ်မူတထီၣ်ဘးအဃိဒီးပၢ်ဧၢ, နတသးထီၣ်ဘၣ်ပှၤဘၣ်ဒီး နအုၣ်က့ၤခီၣ်က့ၤပှၤလၢပတၢ်တလၢတပှဲၤသ့ၣ်တဖၣ်အဃိ ပစံးဘျုးနၤစ့ၢ်ကီးလီၤ. ပၢ်ဧၢ, ပတၢ်အိၣ်မူဆူညါ ပကအိၣ်မူမၤလၤကပီၤနၤ, ပကဟံးဃာ်ဂၢၢ်ကျၢၤပတၢ်စူၢ်တၢ်နာ်သ့ၣ်တဖၣ် တုၤတၢ်လၢတၢ်ပှဲၤတစူၢ်ကသ့ကန့ၢ်အီၤ, သးကညီၤဒီးမၤစၢၤဒီးအံးက့ၤကွၢ်က့ၤဘၣ်န့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မးလၢ မုၢ်ဟါဒီးမုၢ်ဂီၤနၣ်ရံၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကမၤလိဘၣ်က့ၤကစၢ်အကလုၢ်ကထါ ဒ်မ့ၢ်ဝဲဒၣ်လီၣ်ဖျါအဆၢဒိၣ် 7 အသိး, ဒီးတနံၤညါအံၤတၢ်ကစီၣ်ဒုန့ၣ်န့ၣ် မ့ၢ်တၢ်ကစီၣ်လၢအဟ့ၣ်ဆူၣ်ထီၣ်က့ၤပှၤ လၢပဝဲသ့ၣ်တဖၣ် ပကဟံးဃာ်တၢ်စူၢ်တၢ်နာ်တုၤတၢ်လၢတၢ်ပှဲၤတစု, ဒီးတၢ်နးတၢ်ဖှီၣ်အမုၢ်နံၤသ့ၣ်တဖၣ်ဒၣ်လဲာ် ပသုတသမၢဘၣ်နၤတဂ့ၤ. မ့မ့ၢ်တခီ ပကလဲၤတၢ်ဒီးကစၢ်, ပကလဲၤတၢ်ဒီးနၤဒီး ပကလဲၤခီဖျိဘၣ်ကွံာ်ပတၢ်ကီတၢ်ခဲသ့ၣ်တဖၣ်ခဲလၢာ်ခဲဆ့, ဒီးမုၢ်ကအိၣ်ဝဲတနံၤန့ၣ်ဒီး ပဝဲခဲလၢာ် ပကဆၢထၢၣ်ဘၣ်လၢသိဖိအမဲာ်ညါ, ပကစံးထီၣ်ပတြၢၤဘၣ်ကစၢ်ကသ့အဂီၢ်န့ၣ် သးကညီၤဒီးမၤစၢၤဒီးအံးက့ၤကွၢ်က့ၤဘၣ်န့ၣ်တက့ၢ်. သးဃ့ဘါထုကဖၣ်လၢပအ့ဘ့နံစၢ်တၢ်အိၣ်ဖှိၣ်အဂီၢ်လီၤ. တၢ်အိၣ်ဖှိၣ်အိၣ်သူၣ်လီၤအသး မ့မ့ၢ်ထဲပှၤစှၤဂၤဘၣ်ဆၣ်သနာ်က့န့ၣ်ဒီး ဟံၣ်ဒူၣ်ဃီထၢသ့ၣ်တဖၣ်မ့ၢ်စှၤဘၣ်ဆၣ်, ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢအဲၣ်လိာ်ကွံလိာ်အသး, အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်သးတဖျၢၣ်ဃီ, လၢတၢ်အိၣ်ဖှိၣ်တဖုဃီသးကံၢ်ပူၤ, ဒီးကမၤသကိးဘၣ်တၢ်အိၣ်ဖှိၣ်တၢ်ဖံးတၢ်မၤအါန့ၢ်ဒိၣ်န့ၢ်လီၤ. တၢ်အိၣ်ဖှိၣ်ကဂုၤထီၣ်ပသီထီၣ်အါထီၣ်ကသ့အဂီၢ် သးကညီၤဒီးမၤစၢၤဒီးအံးက့ၤကွၢ်က့ၤဘၣ်န့ၣ်တက့ၢ်. ပအိၣ်ဒီးပပၢ်သရၣ်ဘံလၢအဝဲ အမိၢ်အပၢ်ခံဂၤ, မိၢ်ဒုန့ၣ်န့ၣ် သငဲးပြီၣ်လီၤ, ဘၣ်ကွၢ်အံၣ်ကွၢ်စံး, ဒီးပၢ်တဂၤအံၤန့ၣ် ဘၣ်ကွၢ်က့ၤ မိၢ်တဂၤအံၤဒီး လီၤဘှံးလီၤတီၤလီၤ. သူၣ်က့သးပှၢ်ကဒဲကဒဲအံၤန့ၣ်န့ၣ် ဘၣ်အံးက့ၤကွၢ်က့ၤလီၤသးတမ့ၢ်တၢ်လၢအညီဘၣ်. ဘၣ်ဆၣ်ဒီးနကဟ့ၣ်ဆူၣ်ထီၣ်က့ၤအဝဲသ့ၣ်အသးအဂံၢ်အဘါ နီၢ်ခိအဂံၢ်အဘါ တၢ်ဂံၢ်တၢ်ဘါလၢပှဲၤ, ဒီးတၢ်သ့ၣ်တဖၣ်အံၤန့ၣ်န့ၣ် ပမၤအီၤလၢပဂံၢ်ပဘါတန့ၢ်ဘၣ်. မ့ၢ်ဒၣ်လၢတၢ်အဲၣ်အသဟီၣ်အဃိန့ၣ်လီၤ. တၢ်အဲၣ်အသဟီၣ်သ့ၣ်တဖၣ်အံၤန့ၣ် ဟ့ၣ်တၢ်ဂံၢ်တၢ်ဘါ ခူသူၣ်တၢ်ဂံၢ်တၢ်ဘါလီၤဆီလီၤ. နကဟ့ၣ်ဘၣ်က့ၤမိၢ်ပၢ်ခံဂၤအံၤ တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, နကမၤပှဲၤအပူၤဒီးတၢ်ဂံၢ်တၢ်ဘါသ့ၣ်တဖၣ် တနံၤဘၣ်တနံၤ တသီဘၣ်တသီ, အဝဲသ့ၣ်ကလဲၤခီဖျိဘၣ်ဝဲဒၣ်ဒီး ကလဲၤခီဖျိဘၣ်မုၢ်တနံၤဘၣ်တနံၤ ဂ့ၤဂ့ၤဘၣ်ဘၣ်ပှဲၤဒီးတၢ်ဂံၢ်တၢ်ဘါကသ့အဂီၢ် သးကညီၤဒီးမၤစၢၤဒီးအံးက့ၤကွၢ်က့ၤဘၣ်န့ၣ်တက့ၢ်. လဲၤဃုာ်တၢ်ဒီးအဝဲသ့ၣ် အံးက့ၤကွၢ်က့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပအိၣ်ဒီးပဖိမုၣ် အဲၣ်မူသးဖီ လၢအဝဲကဘၣ်တြီကဒီးဝဲဒၣ်ခံမိၢ်စ့ၢ်ကီးန့ၣ်လီၤ. တၢ်ဆူးတၢ်ဆါတမံၤန့ၣ် မ့ၢ်တၢ်ဆူးတၢ်ဆါလၢပှၤကိးကလုာ်ဒဲး ပှၤကိးဂၤဒဲးပျံၤအီၤလီၤ. ဘၣ်ဆၣ်ဒီး ယွၤမၤတၢ်လီၤလးသ့ဝဲဒၣ်စ့ၢ်ကီးလၢတၢ်ဆူးတၢ်ဆါတမံၤအပူၤလီၤ. ဒီးလၢတၢ်ဆူးတၢ်ဆါတမံၤအပူၤန့ၣ် တၢ်အုၣ်အသးသ့ၣ်တဖၣ်အိၣ်ဝဲဒၣ်အါမးလၢယွၤမၤတၢ်အဒိၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး နကမၤတၢ်အဒိၣ် နကမၤတၢ်လီၤလးလၢပဒီပုၢ်ဝဲၢ်မုၣ်တဂၤအံၤအလိၤ, ဒီးတၢ်ဆူးတၢ်ဆါသ့ၣ်တဖၣ် အဝဲတြီဝဲခံမိၢ်တဝီဘၣ်တဝီ တဝီဘၣ်တဝီဒီး course သ့ၣ်တဖၣ်ပှဲၤလီၤဒီး အဝဲကပှဲၤဂံၢ်ပှဲၤဘါက့ၤ ကအိၣ်ဆူၣ်အိၣ်ချ့က့ၤ လၢယွၤအဘျုးယွၤအတၢ်ဆိၣ်ဂ့ၤအပူၤန့ၣ် အဝဲဆၢထၢၣ်ဒီးကအုၣ်ဘၣ်အသးလၢကစၢ်ယွၤမၤတၢ်အဒိၣ်လၢအဝဲအဂီၢ်ကသ့အဂီၢ် သးကညီၤဒီးမၤစၢၤဒီးအုၣ်က့ၤကွၢ်က့ၤဘၣ်န့ၣ်တက့ၢ်. လဲၤဃုာ်တၢ်ဒီးပၢဆှၢခူကယာ်ဘၣ်အီၤစ့ၢ်ကီးန့ၣ်န့ၣ် ပဒီပုၢ်ဝဲၢ်မုၣ် မၤဒ့အမိၢ် လၢအမ့ၢ်ဝဲဒၣ် ပမိၢ်နီၢ်ပိာ်မုၣ်စ့ၢ်ကီးန့ၣ်ဒီး ဘၣ်အိၣ်ဒံးဒၣ်ကသံၣ်ကသီအဖၢမုၢ်လီၤ. တနံၤတနံၤန့ၣ်ဒီး လၢကသံၣ်ကသီသ့ၣ်တဖၣ်အဃိ လၢတၢ်ဂံၢ်တၢ်ဘါတလၢတပှဲၤအဃိဒီး ခိၣ်မူနၢ်မူအိၣ်ဝဲဒၣ်တမုာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. နကဟ့ၣ်ဆူၣ်ထီၣ်က့ၤသးဂံၢ်ဘါနီၢ်ခိဂံၢ်ဘါလၢပှဲၤ သွံၣ်ထံကလံၤသီၣ်ဂီၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးတနံၤဘၣ်တနံၤ အဝဲကလဲၤခီဖျိဘၣ်ဝဲအမုၢ်နံၤမုၢ်သီ ဘီၣ်ဘီၣ်ညီညီ ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကသ့အဂီၢ်န့ၣ် သးကညီၤဒီးမၤစၢၤဒီးအုၣ်က့ၤကွၢ်က့ၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ဘါထုကဖၣ်စ့ၢ်ကီးလၢဟီၣ်ခိၣ်ဒီဘ့ၣ်တၢ်ဒုးတၢ်ယၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဟီၣ်ခိၣ်ဒီဘ့ၣ်တၢ်သၣ်ဝံၤလီၢ်ဒိသ့ၣ်တဖၣ်အဂီၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. တနံၤအံၤန့ၣ် ဟီၣ်ခိၣ် ပှၤလၢအထူးတီၤသ့ၣ်တဖၣ်န့ၣ် ထူးတီၤဒိၣ်မးလီၤ. ထူးတီၤဝဲဒၣ်ဒီးကျိၣ်စ့သ့ၣ်တဖၣ်ပာ်အလီၢ်ဒၣ်လဲာ်တအိၣ်ဘၣ်. ဒီးဒ်န့ၣ်အသိးန့ၣ် ပှၤဖှီၣ်ဖိယာ်ဖိသ့ၣ်တဖၣ်လၢတနံၤဂီၢ်တနံၤဂီၢ် ကအီၣ်ဘၣ်ဝဲကီခဲဝဲဒၣ်စ့ၢ်ကီးအိၣ်ဝဲဒၣ်လီၤ. တၢ်အီၣ်တၢ်အီကၤလီၢ်ဒီးတၢ်သၣ်ဝံၤလီၢ်ဒိအလီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. လၢတၢ်န့ၣ်အဃိဒီးဟီၣ်ခိၣ်ပူၤ တၢ်ဖှီၣ်တၢ်ယာ်တၢ်သၣ်ဝံၤလီၢ်ဒိ တၢ်နးတၢ်ဖှီၣ်အမုၢ်နံၤသ့ၣ်တဖၣ် လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လဲၤခီဖျိစ့ၢ်ကီးန့ၣ်ဒီး ပၢ်ယွၤဧၢ, နကမၤစၢၤ အုၣ်က့ၤကွၢ်က့ၤအဝဲသ့ၣ်, ပၢဆှၢခူကယာ်ဘၣ်က့ၤအဝဲသ့ၣ်, တၢ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်လၢအဝဲသ့ၣ်တူၢ်တန့ၢ်ဘၣ်န့ၣ် ဒ်နအၢၣ်လီၤတ့ၢ်လံအသိး, တၢ်နးတၢ်ဖှီၣ်လၢအဆူၣ်န့ၢ် ပှၤကညီတူၢ်တန့ၢ်န့ၣ် ယွၤတဒုးဟ့ၣ်ဘၣ်အသိးအံၤန့ၣ်ဒီး ပၢ်ယွၤဧၢ, နကမၤစၢၤဘၣ်က့ၤ ဟီၣ်ခိၣ်အတၢ်ဖှီၣ်တၢ်ယာ်တၢ်နးတၢ်ဖှီၣ်သ့ၣ်တဖၣ်စ့ၢ်ကီးန့ၣ် မ့ၢ်ပတၢ်ဃ့ညါန့ၣ်လီၤ. တၢ်ဒုးတၢ်ယၤအိၣ်အလီၢ်န့ၣ် တၢ်သံတၢ်ပှၢ်သ့ၣ်တဖၣ်ဒီးတၢ်သူၣ်တမုာ်သးတမုာ်သ့ၣ်တဖၣ်အိၣ်ဝဲဒၣ်လီၤ. နကမၤစၢၤဘၣ်က့ၤန့ၣ် မ့ၢ်ပတၢ်ဃ့ညါန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဘိးဘၣ်မး တၢ်သူၣ်တမုာ်သးတမုာ် တၢ်သူၣ်အံၣ်သးဆံးသ့ၣ်တဖၣ်ခဲလၢာ် နကဆိၣ်ဂ့ၤက့ၤန့ၣ် မ့ၢ်ပတၢ်ဃ့ညါနၤန့ၣ်လီၤ. ပနၢ်ဟူဘၣ်လၢတီအူထံထီၣ်ကဒီးအဃိဒီး တၢ်ဘၣ်ယိၣ်အလီၢ်အိၣ်လီၤ. လၢတၢ်န့ၣ်အဃိဒီး နကမၤစၢၤဘၣ်က့ၤ ထံသူတဒိၣ်တုၤဒၣ်လဲာ် ပှၤဘၣ်သူၣ်ဟံၣ်သူၣ်ဃီဒီးတၢ်ကီတၢ်ခဲအိၣ်ထီၣ်တဂ့ၤ. တၢ်ခဲလၢာ်ခဲဆ့န့ၣ်န့ၣ် လၢယွၤအဘျုးဖှိၣ်ယွၤအတၢ်ဆိၣ်ဂ့ၤအပူၤ လဲၤခီဖျိကွံာ်ကန့ၢ်ဒီးတၢ်ဘၣ်လီၢ်ဘၣ်စးကအိၣ်ဝဲဒၣ် လၢပှၤတီအူဖိသ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ညါနၤန့ၣ်လီၤ. နွံဆၢတၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်ဒီးတနံၤညါအံၤလံာ်လီၣ်ဖျါဆၢဒိၣ် 7 န့ၣ် ပာ်ဖျါဝဲဒၣ် နွံဆၢသ့ၣ်တဖၣ်ဝဲန့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. အိၣ်လၢကစၢ်ယွၤအ control သ့ၣ်တဖၣ်အပူၤလီၤ. လၢတၢ်န့ၣ်အဃိဒီး တၢ်ကီတၢ်ခဲလၢအဘၣ်ပှၤ ကဘၣ်ပှၤန့ၣ် ပသုတဘၣ်ယိၣ်ဘၣ်ဘီတဂ့ၤ. မ့မ့ၢ်တခီ တၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်အံၤန့ၣ်ဒီး တၢ်ထူၣ်ဖျဲးအလီၢ်စ့ၢ်ကီး ကစၢ်ယွၤကတဲာ်ကတီၤလီၤန့ၣ် ပကနၢ်ပၢၢ်ဒီးပကအိၣ်ဂၢၢ်ဆိးကျၢၤလၢပတၢ်စူၢ်တၢ်နာ်အပူၤကသ့အဂီၢ် သးကညီၤဒီးမၤစၢၤဒီးအုၣ်က့ၤကွၢ်က့ၤဘၣ်န့ၣ်တက့ၢ်. ပကီၢ်ပယီၤတဘ့ၣ်အံၤအပူၤ တၢ်ဒုးတၢ်ယၤသ့ၣ်တဖၣ်ကဆိကတီၢ်ကွံာ်ဂ့ၤဒီး ပကဒိးန့ၢ်ဘၣ်က့ၤထံမုၢ်ကီၢ်ပၢၤကသ့အဂီၢ်န့ၣ် သးကညီၤဒီးမၤစၢၤဘၣ်န့ၣ်တက့ၢ်. ကီၢ်ပယီၤအတၢ်အိၣ်အသးအံၤန့ၣ်န့ၣ် နာ်ဝဲဒၣ်ဒိၣ်မးလီၤ. ကလုာ်ဒူၣ်သ့ၣ်တဖၣ်ဆၢထၢၣ်ဝဲဘၣ်ဆၣ်သနာ်က့န့ၣ်ဒီး သုးမုၢ်တဖုအံၤ အဝဲသ့ၣ် ပာ်ဖှိၣ်ထီၣ်အသးဒီး တရူးအထံအကီၢ်အဃိန့ၣ်လီၤ. တနံၤညါအံၤန့ၣ်န့ၣ် မ့မ့ၢ်ထဲဒၣ်ပယီၤသုးမုၢ်တဖုအံၤန့ၣ်န့ၣ် ကလုာ်ဒူၣ်သ့ၣ်တဖၣ် ဒုးလီၤတ့ၢ်လံလီၤ. ဘၣ်ဆၣ်ဒီးမ့ၢ်လၢ တရူးအပဒိၣ်အံၤန့ၣ်န့ၣ် မၤစၢၤအဝဲသ့ၣ်လၢတၢ်စုကဝဲၤ မၤစၢၤအဝဲသ့ၣ်လၢနည်းပညာ အါအါဂီၢ်ဂီၢ် အဃိဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ထီၣ်က့ၤဝဲဒၣ် တနံၤညါအံၤန့ၣ် ကဘီယူၤသ့ၣ်တဖၣ် လဲၤတ့ၢ်လီၤတၢ်, ကဘီယူၤသ့ၣ်တဖၣ် လဲၤတ့ၢ်လီၤတၢ်နံၤနံၤနၤနၤဒီး drone ဒီး ကျိဖးဒိၣ်သ့ၣ်တဖၣ် ခးတၢ်လီၢ်တတီၤတီၤန့ၣ် တုၤအဝဲခးဝဲလံန့ၣ် ခးဝဲဒၣ် မုၢ်နံၤမုၢ်နၤတုၤဒၣ်လဲာ် ပှၤအိၣ်တသ့ဆိးတဘၣ်ဒီး ပှၤဘၣ်ဆိး တုၤပှၤဆိးဒီး အဝဲလဲၤနုာ်လီၤကဒီးဝဲဒၣ်လီၤ. လၢတၢ်န့ၣ်အဃိဒီး မုၢ်မဆါတနံၤညါန့ၣ် ကလုာ်ဒူၣ်သ့ၣ်တဖၣ်အိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘီ ကလုာ်ဒူၣ်သ့ၣ်တဖၣ်အိၣ်ဝဲဒၣ်ဒီးတၢ်ကီတၢ်ခဲ မ့ၢ်လၢသုးမုၢ်တဖုအံၤ အဂံၢ်အဘါဆူၣ်ထီၣ်က့ၤကဒါက့ၤဝဲဒၣ် လၢတၢ်စုကဝဲၤသ့ၣ်တဖၣ်အဃိန့ၣ်လီၤ. အဃိဒီးပၢ်ဧၢ, လၢညါဒုးဖျါဒ်သိးသုးမုၢ်တဖုအံၤအဂံၢ်စၢ်ဘါစၢ်လီၤ. ဘၣ်ဆၣ်ဒီးအခဲအံၤန့ၣ်န့ၣ် သုးမုၢ်တဖုအံၤန့ၣ်န့ၣ် ဖျါဒ်အဝဲအဂံၢ်အဘါဆူၣ်ထီၣ်က့ၤကဒီး ခီဖျိလၢ Russia ဒီးတရူးသ့ၣ်တဖၣ် အတၢ်မၤစၢၤအဃိန့ၣ်လီၤ. ဒီးပၢ်ယွၤဧၢ, တနံၤညါအံၤန့ၣ်န့ၣ် ထံဖိကီၢ်ဖိသ့ၣ်တဖၣ် ဒ်ယံာ်ထီၣ်တၢ်မုၢ်လၢ်ဟါမၢ်ထီၣ် ဒ်ယံာ်ထီၣ်တၢ်မုၢ်လၢ်လီၤဘှါထီၣ်လီၤ. လၢတၢ်န့ၣ်အဃိဒီး ပထံမုၢ်ကီၢ်ပၢၤ ပကဒိးန့ၢ်ဘၣ်က့ၤအဂီၢ်ဒုန့ၣ်န့ၣ် ပလိၣ်ဘၣ်ကစၢ်လီၤ. မ့တမ့ၢ်လၢကစၢ်ဘၣ်ဒီး ပမၤတသ့ပမၤတန့ၢ်ဘၣ်အဃိဒီး ဃ့ဘါထုကဖၣ်လၢကစၢ်ကမၤစၢၤက့ၤပှၤဒီး ပကဒိးန့ၢ်ဘၣ်က့ၤထံမုၢ်ကီၢ်ပၢၤ ပပှၤကလုာ်သ့ၣ်တဖၣ် သုတဘၣ်တၢ်မၤဟးဂီၤကွံာ်တဂ့ၤဒီး သးကညီၤဒီးမၤစၢၤဒီးအုၣ်က့ၤကွၢ်က့ၤဘၣ်န့ၣ်တက့ၢ်. ပလိၣ်ဘၣ်နၤလီၤ လၢပဂံၢ်ပဘါဒၣ်ပဝဲပူၤန့ၣ်န့ၣ် ပမၤတန့ၢ်ဘၣ်ဒီး ထံဖိကီၢ်ဖိအဂံၢ်အဘါအပူၤန့ၣ် ဒုးဆၢက့ၤသုးမုၢ်တဖုအံၤတန့ၢ်ဘၣ်. မ့တမ့ၢ်လၢနၤဘၣ်ဒီး ပၢ်ယွၤဧၢ, တၢ်လဲလိာ်အိၣ်ထီၣ်တသ့ဘၣ်. အဃိဒီး နကယူာ်ထီၣ်နစု ဒီးနကမၤတၢ်လီၤလးလၢ ပထံပကီၢ်အဂီၢ်န့ၣ် မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ပဃ့ဘါထုကဖၣ်လၢပဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်လၢ ထံယံၤကီၢ်ယံၤ လီၤဆီဒၣ်တၢ်ကီၢ်အမဲရကၤ ပှၤသူၣ်စၢ်သးဘီၣ်သ့ၣ်တဖၣ် မ့ၢ်လၢတၢ်သဘျ့အိၣ်ဝဲဒၣ်အါကဲၣ်ဆိး, တၢ်သဘျ့တလၢအဃိန့ၣ်ဒီး သးစၢ်တနီၤနီၤန့ၣ်န့ၣ် ပိာ်ကမၣ်ကျဲဒီးဟးဂီၤအိၣ်ဝဲဒၣ်လီၤ. လၢတၢ်န့ၣ်အဃိဒီး နကမၤစၢၤဘၣ်က့ၤ ပပှၤသးစၢ်သ့ၣ်တဖၣ်ဒီး မိၢ်သးစၢ်ပၢ်သးစၢ်သ့ၣ်တဖၣ် သုတပိာ်ကမၣ်ကျဲဒီး ကဲထီၣ်က့ၤတၢ်ဟးဂီၤ ကဲထီၣ်တၢ်ကံၢ်နးတၢ်ဖှီၣ်လၢအဟံၣ်ဃီဒၣ်ဝဲတဂ့ၤ. မ့မ့ၢ်တခီ အဝဲသ့ၣ်ကဟးဆှဲးတၢ်အၢကိးဂၤဒီးဒဲးဒီး ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါကသ့အီၤ သးညီဒီးမၤစၢၤဘၣ်န့ၢ်က့ၤပဝဲ ဟံၣ်တဒူၣ်ဘၣ်တဒူၣ် ပှၤတဂၤဘၣ်တဂၤလၢပဟဲပာ်ဖှိၣ်ထီၣ်ပသးလၢ Zoom တခါအံၤအပူၤ လၢပဟဲဘူၣ်သကိးဘါသကိးဒီး မၤလိမၤဒိးကစၢ်ကလုၢ်ကထါစ့ၢ်ကီးပၢ်ယွၤဧၢ, နတၢ်ဒီသဒၢန့ၣ်ကအိၣ်ဂၢၢ်ဆိးကျၢၤလၢပလိၤ, နတၢ်အံးက့ၤကွၢ်က့ၤန့ၣ်ကအိၣ်ဂၢၢ်ဆိးကျၢၤလၢပဝဲတဂၤဘၣ်တဂၤအလိၤ, နကယၤထီၣ်နစုလၢပလိၤဒီး နကမၤဘျါပတၢ်ဆူးတၢ်ဆါကိးအမံၤဒဲး, နကဆှၢပှၤလၢနစုထွဲအတီအလိၤထီဘိတဘိယူၢ်ဃီန့ၣ် မ့ၢ်ပတၢ်ဃ့ကညးနၤန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မးလီၤ. ပှၤလၢအဘၣ်ထွဲဒီးပှၤ ပဟံၣ်ဖိဃီဖိ ပဒီပုၢ်ဒီဝဲၢ် ဘူးတံၢ်ဆွေမျိုး လီၤဘူးလီၤယံၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ် နကဆိၣ်ဂ့ၤက့ၤဒီးနကဟ့ၣ်တၢ်အိၣ်ဆူၣ်ချ့တၢ်ဂံၢ်တၢ်ဘါလၢပှဲၤန့ၣ် မ့ၢ်ပတၢ်ဃ့ကညးနၤန့ၣ်လီၤ. ပဝဲလၢကီၢ်မုၢ်ထီၣ်တကပၤဒုန့ၣ် မ့ၢ်ဝဲဒၣ်မုၢ်ဂီၤကတီၢ်ဒီးမုၢ်တနံၤအတၢ်ဖံးတၢ်မၤ လၢပကမၤဘၣ်အီၤ ပကမၤဘၣ်အဂ့ၤကတၢၢ်, ဒ်န့ၣ်အသိးန့ၣ်ဒီး ပဒီပုၢ်ဒီဝဲၢ်သ့ၣ်တဖၣ်လၢကီၢ်မုၢ်နုာ်သ့ၣ်တဖၣ်ဒုန့ၣ် အဝဲသ့ၣ်ကမံအိၣ်ဘှံးက့ၤ မုၢ်တနၤ နကပူၤမံက့ၤ လၢနဒံဆ့အဖီလာ်ဒီး ကပှဲၤဂံၢ်ပှဲၤဘါဒီးကဒိးန့ၢ်ဘၣ်က့ၤ မုၢ်ဂီၤဃံလၤပှဲၤဒီးတၢ်ဆိၣ်ဂ့ၤန့ၣ် သးညီဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, တၢ်ဘျုးဒိၣ်မးလီၤ. ပဟ့ၣ်အါလီၤပသးလၢနစုပူၤလီၤ. နကသူပှၤဘှီပှၤကတဲာ်ကတီၤပှၤလဲၤဃုာ်တၢ်ဒီးပှၤ, နကဆှၢပှၤဒ်လၢနစုထွဲအတီအလိၤန့ၣ် မ့ၢ်ပတၢ်ဃ့ကညးနၤ စံးဘျုးနၤ ဟ့ၣ်အါလီၤက့ၤပသးလၢကစၢ်စုပူၤ, ခီဖျိယ့ၣ်ၡူးခရံာ်အမံၤန့ၣ်လီၤ. ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. အၤမ့ၣ်, အၤမ့ၣ်, တၢ်ဘျုး, တၢ်ဘျုး, တၢ်ဘျုးကိးဂၤ, ယွၤဆိၣ်ဂ့ၤကိးဂၤ. အၤမ့ၣ်, တၢ်ဘျုးဒိၣ်မး. ကံၢ်စါယၤ. တၢ်ဘျုး. Bye bye, bye bye. Bye bye, bye bye, တၢ်ဘျုးကိးဂၤ. ထံၣ်လိာ်က့ၤသးလၢခံတနွံ. နၤလၢအဂ့ၤ, ဂီၤလၢ အဂ့ၤ, နၤလၢအဂ့ၤ, နၤလၢအဂ့ၤ.